ကဲ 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 ဖုဖုမံၤလၤခဲတဲလီၤဒိလီၤ တၢ်လၢပျၢၤ ဖိသ့ၣ်လံၤသ့ၣ်ဧၢ, ဒိကနၣ်ကွၢ်ကိးဒံကိးဂၤဒဲး ဖုမံၤလၤခဲတဲလီၤမတၤဒုလၢပျၢၤလဲၣ်, အခိၣ်တီန့ၣ်ကိးဒၣ် နီၢ်တထူဝဲဒီးဖိၣ်ဃဲချၢၣ်ထုး တဲဒၣ် နမ့ၢ်အကၠီၤခံအနါစ့ၤကလဲၤဒ်လဲၣ်, သုခိးကနၣ်ဝဲကိးဒံကိးဂၤဒဲး ဖုဖုမံၤလၤကတဲလီၤဝဲဒၣ် ပကညီလၢ ကနၣ်ဖုဖုမံၤလၤတၢ်လၢခံတၢ်လၢပျၢၤန့ၣ်ဒုးမး ပူၤဒုၣ်ပူၤဒါ ပူၤဆူးပူၤဆါ ပူၤတၢ်သံပူၤတၢ်ပှၢ်တၢ်ဆါခွံ က့ပူၤဃုာ်ဒီးခိၣ်ဒီးနၢ်ခဲလၢာ်ပျီတ့ၢ် သူလၢ်ဖိလၢ်န့ၣ် ယဖိယလံၤလၢ ကနၣ်ယတၢ်လၢပျၢၤန့ၣ်တက့ၢ်. အံၤဒုး အဝဲဒၣ် ဖိၣ်ဃဲချၢၣ်ထူဒီး နီၢ်တထူ နီၢ်တထူမံဒုး အဝဲဒၣ် ခိးကနၣ်ကွၢ် ဖိသ့ၣ်လံၤသ့ၣ်လၢ ပျၢၤတဘျီနၤ လၢပျၢၤတဘျီန့ၣ်ဒုး လၢ သဝီဖိဃၢၤဖျၢၣ်နၤထံၣ်န့ၣ်ဒုး ပှၤနီၢ်ဒီမါဝၤအိၣ်ဝဲခံဂၤနၤထံၣ်န့ၣ်ဒုး ပှၤနီၢ်ဒီမါဝၤအိၣ်ဝဲခံဂၤန့ၣ်ဒုး မၤတသ့အီၣ်တသ့ဘၣ်, မၤစုဒုၣ်အီၣ်စုဒုၣ်, မၤစုဒုၣ်အီၣ်ကိးပူလီၤ, တၢ်တအိၣ်တၢ်တယၢၤဘၣ်, တထံၣ်န့ၣ်ဒုး ပှၤဒ်သိးလၢအမါန့ၣ်ဒုးသ့ၣ်ညါဘၣ် မၤဝဲကကန့ၣ် ဒီမိၢ်ဝၤခံဂၤန့ၣ် ဝၤမ့ၢ်လၢအိၣ်ပှၤသးပှၢ်တဲစိၤဝဲဒၣ်လၢ အဝဲဒၣ် မၤစံၣ်လီၤ ဝၤမ့ၢ်စံၣ်လီၤ ဖိအီၣ်ဖိမၤဂူာ်မၤဂီၤ, ဝၤစံၣ်လီၤမါမ့ၢ်ကွၢ်ကၠိ, ဝၤစံၣ်လီၤမါမ့ၢ်ကွၢ်ဝဲ ဖိအီၣ်ဟးဃ့အီၣ်ပှၤဝဲဒီးအိၣ်လၢအလူၤတၢ်ခံဂၤဒုး မၤလဲၤသံ နၤဒ်န့ၣ် မၤတပှၢ်တၢၢ်နၤတုၤ မၤလဲၤလိာ် မၤနာ်က့ဒုးအီၣ်တလၢအီၣ်တပှဲၤဘၣ်, ဒ်သိးလၢ ဖိၣ်ဃဲအဝဲချၢၣ်ထုးအမိၢ်ပၢ်န့ၣ် မၤဝဲလဲၤလိာ်လီၤတ့ၢ်န့ၣ် အီၣ်တလၢအီၣ်ပှဲၤနံၣ်ဘၣ်ဘၣ်ဒီး ဘၣ်ဃ့အီၣ်ဝဲပှၤဘုပှၤဟုန့ၣ်, နတထံၣ်န့ၣ်ဒုးနံၣ်ဘၣ်ဘၣ်ဘၣ်ဃ့အီၣ်ပှၤဘုပှၤဟု ပှၤတဲဝဲဒၣ်နီၢ်ဒီမါဝၤခံဂၤ မ့ၢ်န့ၢ်ဘၣ်လိာ်သးကလဲၣ်, တဲဝဲဒၣ်မ့ၢ်စုတိၤတလဲၤခီၣ်တိၤတလဲၤဘၣ်သၢ တဲဝဲဒၣ် ပှၤဖုပှၢ်ဧၢ, တခီမ့ၢ်လၢန့ၢ်ဘၣ်ယၤဒုးကမၤကွၢ်ဘၣ်ဒီး ဖဲးသံၣ်ဖဲးဃုဖးလဲၢ်ဖးထီက့ၤနၤ တဲဝဲဒၣ်, ဖဲးသံၣ်ဖဲးဃုဖးလဲၢ်ဖးထီ ဒီးအီၣ်တလၢပှဲၤအီတလၢပှဲၤဘၣ် မ့ၢ်မၤဒ်လဲၣ်, တၢ်အံၤဒုးသ့ၣ်ညါလဲၣ်, ပှၤမုၢ်ပှၢ်မ့ၢ်အတလဲၤဘၣ် ကဲဃဲအသး တဲဝဲဒၣ်အါ တထံၣ်န့ၣ်ဒုး ဘၣ်လဲၤကွၢ်သးလၢဝံၤလီၤ တဲဝဲဒၣ် မၤအီၣ်သံၣ်မၤအီၣ်ဃုဖဲးသံၣ်ဖဲးဃုဝံၤလံ, မၤဘုမၤဟုဝံၤဘၣ်က့ၤ အလဲၤဝဲကျၢၤ ဝံၤအိၣ်နၤ တဲဝဲဒၣ် လဲၤဒွးဝဲအသးန့ၣ်တုၤလၢဝံၤအိၣ်ဘျီဒီးဝံၤဒွး ဒွးဒွးန့ၢ်အီၤတဲ အါ တဲဝဲဒၣ် ဖိဒိၣ်မုၣ်ဖိဒိၣ်ခွါဧၢ တဲဝဲဒၣ် သုထီၣ်ပှၢ်တၢ်အံၤဒုးမး န့ၢ်လၢအနံၣ်လၢအဆံလၢအလါလၢအကယၤလံ, သုဒံဒိၣ်သုဖိဒိၣ်ဒုးဘၣ်ဒီးသုခံဂၤအံၤဒုး ဘၣ်မၤကၢအီၣ်ကၢလီၤ ဒီးစိၤလီၤယတၢ်ကၢ်ပူၤဟဲထီၣ်ယၤန့ၣ်ဧၢ, မ့ၢ်မၤကၢန့ၣ်ဒီးမ့ၢ်တၢၢ်ကွံာ်ဝဲတဂၤ ဝဲတဂၤ မၤဒ်လဲၣ် တဲဝဲဒၣ် မ့ၢ်တၢၢ်ကွံာ်လိာ်သး မ့ၢ်အိၣ်လၢမုၢ်ကပှၢ်ပူၤဒီးလၢဒုးမၤဒ်လဲၣ် နမၤတသ့နီၣ်တသ့ဘၣ် တဲဝဲပှၤမုၢ်ပှၢ်အံၤမ့ၢ်တၢၢ်ဝဲနၤ, ယဲဒၣ်မ့ၢ်လၢနီၢ်ပိာ်ခွါ ယမ့ၢ်လဲၤဒုးယကလဲၤဘၣ် လဲၤပှၤဟံၣ်ကဲပှၤပျဲၢ်အီၤ, မ့ၢ်နဲဒုး နဖံးတသ့နမၤတသ့ဘၣ် အဃိန့ၣ်ဒုးသးတတၢၢ်ဝဲနၤမး တဲဝဲဒၣ် ပှၤထံၣ်န့ၣ်ဒုးအိၣ်ဝဲတယံာ်တမီၢ်နၤထံၣ်န့ၣ်ဒုး အိၣ်ဝဲဒၣ်တယံာ်တမီၢ်လံ, တထံၣ်န့ၣ်ဒုးအိၣ်ဝဲတယံာ်တမီၢ်ဘျီဒုး အဝဲဒၢထီၣ်ဝဲဒၣ်အဖိခွါဖးချၢၣ်ထူန့ၣ်, နတထံၣ်န့ၣ်ဒုးဒၢထီၣ်ဝဲလံ, ဒ်တဲဝဲဒၣ် ပှၤဖုပှၢ်ဧၢ, အံၤဒုးဘၣ်ဒီးလၢအံၤဒုးယၤဒုးဒၢထီၣ်လံ, နတဲဝဲဒၣ် အ့ ဒီးပှၤမုၢ်ပှၢ်နမ့ၢ်ဒၢထီၣ်ဒီးနလဲၤမ့ၢ်တကဲဘၣ်ဒီးဆိယၤဒီးသးကလဲၤဖံးသးကလဲၤမၤပှၤတထံၣ်န့ၣ်ဒုး အဝဲလဲၤဖံးအဝဲလဲၤမၤလံ, တထံၣ်န့ၣ်ဒုး ဝဲမၤက့ၤတဂၤလီၤထံၣ်န့ၣ်ဒုး, ဝဲမၤတဂၤန့ၣ်ဒုး မၤမၤဝဲဝံၤဘျီဒုး အမါန့ၣ်အိၣ်တယံာ်တမီၢ်လၢအဖိခွါန့ၣ်အိၣ်ဖျဲၣ်ထီၣ်လီၤနၤထံၣ်န့ၣ်ဒုး အဖိခွါအိၣ်ဖျဲၣ်ဒုး ပှၤတထံၣ်န့ၣ်ဒုးအိၣ်ဖျဲၣ်ထီၣ်လံ, ဝံၤဘျီတယုၢ်ဘၣ်ဒံးအမံၤဒံးဘၣ် နၤထံၣ်န့ၣ် ဝဲလဲၤကွၢ်သးလၢဝံၤနၤ အဝဲလဲၤကွၢ်ဝဲသးလၢဝံဒုး ဝံတဲအီၤ သ့ၣ်ညါနဖိခွါအိၣ်ထီၣ်နာ်က့ဒုး ဘၣ်ဒီးထုးခံပူၤဒီးဆီခံပူၤဒုး အတလီၤဆီဘၣ် အဒ်သိးသိးလီၤဒုးဒီး နမၤဖဲလဲၣ်မၤနာ်က့ဂ့ၤ တဲဝဲဒၣ် နအီၣ်တလၢပှဲၤဘၣ် နထဲဝံန့ၣ်ယကအံၤ အချံအသၣ်န့ၣ်လီၤ တဲဝဲဒၣ်ဝံဒီး မ့ၢ်ကန့ၣ်ဒီးသးကမၤယါလီၤ တထံၣ်န့ၣ်ဒုး သးဖိခွါတဂၤဒုး ပှၤတထံၣ်န့ၣ်ဒုး အဝဲက့ၤလၢကျဲနၤ ဖုသးပှၢ်တဂၤဒုး ဖုတကါမ့ၢ်လူၤမူခိၣ်န့ၣ် ဟဲလီၤတဲဝဲ တၢ်လံၤမုၣ်တၢ်လံၤခွါဧၢ, တဲဝဲဒၣ် မ့ၢ်သုလဲၤ သုက့ၤဒီးဖုလဲၣ်အါ, တဲဝဲဒၣ် အိၣ်လၢချၢၣ်ကဒုန့ၣ် ကျီဝဲချၢၣ်ခိၣ်န့ၣ်ဒုး အထူးလီၤယွၤရဲၣ် တထံၣ်န့ၣ်ဒုး ပှၤတထံၣ်ဒုးတမ့ၢ်ဘၣ် ဖုအသးလဲၤဒွးဝဲသးသးလၢ အဝဲဒၣ်ဝံၤလၢမီၢ်န့ၣ်နၤ တဲဝဲဒၣ် သးမၤတသ့အီၣ်တသ့ဘၣ် ဒီးဖုတကါမ့ၢ်ကွၢ်အါ နၤဒုးနဘၣ်အိၣ်ယၤနဘၣ်အိၣ်လီၤ မ့ၢ်ကဲဒိၣ်ကဲပှၢ်ထီၣ်ဒီး ကကဲဒိၣ်ဘၣ်ဝဲလၢနဖိလၢနလံၤလီၤ. နမ့ၢ်အိၣ်ကီအိၣ်ခီဒီး နကအီၣ်ဘၣ်လၢအဝံၣ်အဆၢယၤ. ဖုတကါမ့ၢ်ဒီး သ့ၣ်ညါမ့မ့ၢ်ကါဒီးကါလီၤ, မ့ၢ်ဒိၣ်ကီဝဲဘၣ်ဒီးဝံၤလီၤ. ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ကွၢ်ဒၣ်ဖါချၢၣ်ထူန့ၣ် ဒိၣ်ထီၣ်ကဲကဲ, တကဲကဲနၤ ထံၣ်န့ၣ်ဒုး ဒိၣ်ထီၣ်တၢ်ဒီး ဖံးဒီးညၣ်ထုတနုာ်ဖိနၤ မၤဝဲဒၣ်ဖါချၢၣ်ထူန့ၣ် ပှၤထံၣ်န့ၣ်ဒုး မၤဝဲကနၤ ထံၣ်န့ၣ်ဒုး ဖဲဝဲဒၣ်အဝဲလိၣ်ဘိ sorry ဖဲအဝဲပုၢ်သ့ကွါသ့ထီၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဒ်သိးလၢ အမါန့ၣ်ဒုး ပကတဲဒ်လဲၣ် တဲဝဲဒၣ်ဆိးက့ၤထီၣ်လံ ပှၤချၢၣ်ထူမူ ပှၤဖုပှၢ်ဧၢ, တဲဝဲဒၣ်ဘၣ်ဒီး မၤတဘၣ်ဘၣ် တဲဝဲဒၣ် နဲဒၣ်ဒုး နကဘၣ်ကွၢ်လီၤတဲာ်က့ၤနဖိလီၤအံၤ ဒီးပှၤမုၣ်ပှၢ်မၤဒီးဒ်လဲၣ် အါ ယၤဒုးတပ့ၢ်ဘၣ် တဲဝဲဒၣ်ဘၣ်ဒီး ယကဟဲဖဲဒုး ယကတုၤဖဲအံၤလီၤ တဲဝဲဒၣ်ပှၤမုၣ်ပှၢ် ပှၤပှၢ်ဧၢ, ဒ်န့ၣ်ဒုး ဒီးတၢ်နဖိအီၤ ဒ်နုၢ်ဒီးနမ့ၢ်မၤဒ်လဲၣ် အါ သ့ၣ်ညါဘၣ် တၢ်လၢပှၤကညီန့ၣ် ဟဲတၢ်ယံၤန့ၣ် ဟဲဝံဘၣ်ဟုသးအါ ဒီးနီၢ်နီၢ်အိၣ်ဘၣ်ယံၤ ယတၢ်ဒုးဘၣ်ဒီးကအိၣ်ဘၣ်ထဲအံၤလီၤ တဲဝဲဒၣ်ဖုပှၢ် အ့ ဒီးနမၤယၤနပာ်တီၢ်လီၤဖိး ကဲက့ၤဝဲဒၣ်ဒီးပှၤတဂၤအံၤန့ၣ် မ့ၢ်ပကမၤဒ်လဲၣ်ဒၣ်ဒုး အါ သ့ၣ်ညါဘၣ် တထံၣ်ဃီန့ၣ်ဒုး ဝဲကးကနူၤအီၤသ့ၣ်အမါန့ၣ်တဒၢ လီၤနၤတ့ၢ်န့ၣ် ဖါချၢၣ်ထူအမိၢ်သံ ပှၤအံၤ တထံၣ်ဒုးမၤဒ်လဲၣ် ဒီးဖိအီနွံယဲ ပှၤ တထံၣ်န့ၣ်ဒုး မၤတဘၣ်လၢ တထံၣ်န့ၣ်ဒုး အိၣ်ဝဲကန့ၣ်ဒုး မၤဘူၣ်မၤဘါ မၤဂ့ၤမ့ၢ်ကၠီထံဝဲဒၣ် အမါဝံၤလံ တထံၣ်န့ၣ်ဒုး ပှၤ ကွၢ်လီၤဒီးဖိဒီး ဃ့အီၣ်နုၢ်ဒီးဟီၣ်ကိးပသူ လၢထီၣ်န့ၢ်ဝဲဒၣ်ကၠီလီၤဒံးဒီဖီမတၤဖီလၢခံလၢပျၢၤဒုး ပကတဲမးလၢ အဝဲဒၣ်တၢ်နုၢ်ထံအံသၣ်ဆၢတဘၣ်ဒီးတအိၣ်က့ဘၣ်. ဖဲယထံၣ်ဒုးဟး မၤန့ၢ်ဘျီဒုး ယံာ်တီၢ်ထီၣ်တီၢ်ဒုး ဖါချၢၣ်ထူန့ၣ် ဒိၣ်ထီၣ်ကဲကဲ ကဲကဲလီၤနၤ ဖိၣ်ဃဲဖါချၢၣ်ထူန့ၣ် ဒိၣ်ထီၣ်ဝဲတကဲ အဲၣ်တကဲဘျီဒုး ပှၤ တထံၣ်န့ၣ်ဒုး တၢ်ခးမီကဲသံထီၣ်လံ နထံၣ်န့ၣ်ဒုး ပှၤ တဲဝဲဒၣ်ဖိခွါဧၢနၤ နအိၣ်လၢခံအံၤ တဲဝဲဒၣ်အိၣ်မ့ၢ်ဂ့ၤ တဲဝဲဒၣ်မုၢ်ဟါလီၤန့ၣ် ဖီအီၣ်မ့ၤမ့ၢ်တသ့ဘၣ်န့ၣ် ပၢ်ကဟဲက့ၤဖီအီၣ်ပၢ်န့ၣ်လဲၤဖံးလဲၤမၤလီၤဒ်န့ၣ် အဝဲနီၢ်ဆံးဒုးလဲၤဖံးလဲၤမၤသ့ဘၣ် လိာ်ကွဲဖဲဟံၣ်ဖါလါန့ၣ် လိာ်ကွဲလၢဟံၣ်ဖါလါဘျီဒုး ပှၤ တထံၣ်န့ၣ်ဒုး တနံၤဘၣ်တနံၤ ယံာ်ဘျီဒုး ဖီအီၣ်မ့ၤပၢၤဒံၣ်ဖိဒုး သ့ထီၣ်တဖျၢၣ်နၤထံၣ်န့ၣ်ဒုး ဖီဒၣ်သ့ထီၣ်တဖျၢၣ်လံ တထံၣ်န့ၣ်ဒုးသ့ဒုး အပၢ်ဒုးတဲအီၤ ဖိခွါဧၢ တဂီၤညါခဲဒုး သးမံမီၢ်တၢ်တမုာ်ဘၣ် သးမံမီၢ်လၢ အဝဲဒၣ်နမိၢ်ဟဲကွၢ်က့ၤသးလဲၣ် တဲဝဲဒၣ် အ့ ဒီးပၢ်ဧၢ ဒီးတၢ် သုမ့ၢ်သံတၢ်ဟုၣ်ပှၤလၢခါဘျီဒုးဘၣ် တထံၣ်န့ၣ်ဒုး အမိၢ်န့ၣ်တထံၣ်ဃီန့ၣ်ဒုးဟဲ အပၢ်အဝၤန့ၣ်လဲၤလၢ ဖုးဒီးန့ၣ် အမိၢ်န့ၣ်လိၣ်ကဲထီၣ်ဝဲသးလၢ ဂုၢ်သီတဘိသံန့ၣ် အကလးန့ၣ် လိၣ်ကဲထီၣ်ဝဲသးလၢ ဂုၢ်သီန့ၣ်နၤထံၣ်န့ၣ် လိၣ်ကဲထီၣ်ဝဲသးလၢဂုၢ်သီဘျီဒုး အဝၤန့ၣ်လဲၤကျီနီၣ်ကၠီၤမံၤဘျီဒုး ပှၤထံၣ်န့ၣ်ဒုး ဟးက့ၤလၢကျဲန့ၣ်နၤထံၣ်ဒုး ဟးက့ၤဝဲလၢကျဲဘျီဒုး ဂုၢ်သီတဘိန့ၣ်အ့ၣ် ဝဲခီန့ၣ်ထံၣ်န့ၣ် ဝဲဟးက့ၤဘိၣ်ထီၣ်ဒီးအခီၣ်န့ၣ်ခီၣ်ညိၣ် ဟးက့ၤတုၤဝဲလၢ ဖိခွါဧၢ ဖိခွါဧၢ တထံၣ်ညါတဘၣ်ဒီး ပၢ်ကပာ်တီၢ်နၤဖဲလီၤအ့ၣ် နပၢ် နမ့ၢ်ပာ်တီၢ်ပှၤဒုး ဒီးတၢ်ပဖံးအီၣ်တသ့ ပမၤအီၣ်တသ့အီၣ် နၤဆိကကါအံၤန့ၣ် တဲဝဲဒၣ် မၤတဘၣ်ဘၣ် ပၢ်တဆါလီၤအံၤဘျီဒုးသံ ဝဲဖဲန့ၣ်ဒုး က့ၤဒီးတုၤနုၤဘျီဒုး ဒ်သိးလၢဖါချၢၣ်ထူဘျီဒုး အပၢ်သံလံ ဖိၣ်ဃဲဖါချၢၣ်ထူန့ၣ် အပၢ်သံဘျီဒုး ဝဲမၤတၢ်ဘၣ်နီတမံၤဘၣ် ဝဲဟီၣ်လီၤနၤထံၣ်န့ၣ်ဒုး အီၣ်ဘျီဒုး ဝဲနီၣ်ဘၣ် လၢပှၤဒူပူၤတဝီပူၤ တဝီခိၣ်တဝီဃၢၤဒီးအိၣ်တနီၤအံၤ ဝဲလဲၤထံၣ်န့ၣ်လၢမုၢ်ဂၤသးပှၢ်အိၣ် အိၣ်ဒီးမိၢ်ဝၤခံဂၤလီၤ ဖံဒီးဖုဧၢ တဲဝဲဒၣ်အံၤဒုး သးပၢ်ဒုးသံဒီးလံ တဲ တဲဝဲဒၣ် အ့ ဒီးန့ၣ် ကးကြီနကိးယၤန့ၣ်တဂ့ၤ, တၢ်လံၤဖိဧၢအါ, သးတကးန့ၣ် လဲၤကွၢ်ဂုၢ်သီအ့ၣ်အီၤတၢ်သံ ဟးက့ၤတဲ, ဒီးပှၤပလဲၤကွၢ်ဝဲဒီး ဒီးအၢဒီးဒၣ်ကဲဃဲ ဒီးပသံ, ဝဲတထံၣ်န့ၣ်ဒုး တထံၣ်ဒုးအသံလံ, တထံၣ်န့ၣ်ဒုးဝဲအိၣ် ဖဲအဒၢးဖိတဖျၢၣ်န့ၣ် အပူၤလီၤနၤဒ်န့ၣ်ဒုး, ဖဲအမိၢ်ပၢ်တ့န့ၢ်အီၤန့ၣ်ဘျီဒုး ဟုဘ့ၣ်ကၢ်သးတအိၣ်တဟးဃုအီၣ်ပှၤတၢ်ဘါ, တလဲၤနီတလိၣ်ဘၣ်နၤ ဝဲအိၣ်အိၣ်တုၤဝဲလၢ အအီၣ်ကီအီၣ်မ့ၤကအီထံ, တကဲတကီဘျီဒုး ဝဲဟးလီၤဒီးဆံညါပြဲးတဘ့ၣ်ဒီးပှၤ, တထံၣ်န့ၣ်ဒုး ပှၤလဲၤထံၣ်အီၤဒီးပှၤဖါချၢၣ်ထုဧၢ, ဒီးနတအီလုၢ်ထံ နတအီလုၢ်နိ နလၤအၢနလၤဃး, ပှၤထူဖံးအီၤဖံးအီၤမၤဘူးပှၤတဂ့ၤ တဲဝဲဒၣ်, ကဘၣ်စူၤဘၣ်ကၢ်ဒီးပှၤသ့ၣ်ညါလဲၣ် တဲဝဲဒၣ် အဝဲလဲၤနၤတထံၣ်န့ၣ်ဒုး အဝဲလဲၤဒီးအ့ မုၢ်ဖံးဒီးဖုက့ဂၤဒီးနီၢ်ဒီးအ့ ပှၤဖိတဂၤဒုးဒီး မ့ၢ်ပကကွဲအိၣ်ဝဲသ့ၣ်ညါလဲၣ် တဲယၤပှၤန့ၣ်ဒီး အဝဲဟဲန့ၣ် ဝဲတထံၣ်ဖါချၢၣ်ထုဘၣ်, တဲယၤန့ၣ် ဝဲအိၣ်ကွၢ်ဒီးဖါချၢၣ်ထုတဂၤအဒၢးလီၤပှဲၤလီၤကီ, အိၣ်ဝဲဒၣ်တသ့တဘၣ်တဘၣ် ဒ်သိးဖါချၢၣ်ထုန့ၣ်ဝဲ, ဝဲဟးလီၤယံာ်ဘျီဟး ဟးဟးဟးဝဲလဲၤလူၤ, အဝဲဒၣ်ကျဲနွံဘိလီၤရိဖှိၣ်န့ၣ် ဝဲဟးတဂၤလီၤဒ်န့ၣ် ဟးဃုအီၣ်သ့ၣ်သူ ဟးအီၣ်ဘၣ်သ့ၣ်သၣ်ဒ်, တထံၣ်န့ၣ်ဒုး ဝဲအီၣ်သ့ၣ်သူသ့ၣ်သၣ်မၤသးသးကဲထီၣ်ယဲနၤလဲၣ်, ဒီးပှၤကူပှၤဝ့ၢ်ကီဒံဒါဒီး ပှၤမၢအီၣ်မၢအီၣ်န့ၣ် နၤတထံၣ်န့ၣ်ဒုး ပှၤ တထံၣ်န့ၣ်ဝဲလဲၤလူၤ ကျဲနွံဘိလီၤရိဖှိၣ်န့ၣ် အဝဲလဲၤဆ့ၣ်နီၤအိၣ်လၢ ကျဲတၢ်ပူၤန့ၣ် ဝဲတဲတၢ်တဂၤလီၤ. တထံၣ်န့ၣ် ဖးဒ်သိးဖါချၢၣ်ထုန့ၣ် ပှၤတဲဝဲဒၣ်အံၤ မိၢ်အီၤဒီးတအိၣ်လၢၤဘၣ်, ပၢ်အီၤဒီးတအိၣ်လၢၤဘၣ်, အိၣ်ဝဲဒ်န့ၣ်နၤ ပှၤဒ်သိးလၢပှၤစီၤပၤဖိမုၣ်နၤန့ၣ် သဝံဂၤနၤတထံၣ်န့ၣ် ဟးက့ၤန့ၣ်လဲၤဟး ကသုၣ်ဟးကပျီၤန့ၣ်ဒုး ပှၤအနီတဖၣ်ဒုးထွံၣ်အီၤဖိၣ်ဃဲ အဝဲဒၣ်ဒီးထွံၣ်အီၤဒုးလၢ ဝဲဒၣ်ထူဖဲယါတဂၤက့ၤ ဒ်သိးလၢ အဝဲနီၢ်တထူမံန့ၣ်နၤဒ်န့ၣ် နီၢ်တထူမံန့ၣ် ဟးက့ၤလၢအနီၢ်သ့ၣ်လီၢ်ခံအဝဲန့ၣ် အတဒါကတၢၢ်လီၤ နီၢ်တထူမံ ပှၤတဲဝဲဒၣ်ခွါဧၢ, တဲဝဲဒၣ်မ့ၢ်နကလဲၤနက့ၤက့ၤဖုလဲၣ်, ပှၤတဲဝဲဒၣ်ခွါဧၢ, မၤသးလိဘိထီၣ်လံကဲ နီၢ်တထူမံ, တဲဝဲဒၣ်ခွါဧၢ, ယလဲၤယက့ၤတဘၣ်နီတလၢၤဘၣ် တဲဝဲဒၣ်, ယဟးဒီးယအိၣ် ယဟးဃုအီၣ်သ့ၣ်သူဝၣ်သၣ်ယါလီၤ. အ့ ဒီးနမိၢ်နပၢ်မး တဲဝဲဒၣ်န့ၣ် နကူသိး တဂ့ၤတဝါဘၣ်ဒီးမ့ၢ်ဒ်လဲၣ် နတၢ်အံၤဒုး, အါ ဒ့မုၣ်က့ၤဃီက့ၤဃီ, မၤဃုာ်ဒီးပှၤဖိၣ်ဃဲကဲကိၣ်ဟးလၢကျဲဆၢၣ်ပူၤတီၤယါန့ၣ်ဒီး အါ တဲဝဲဒၣ်နီၢ်သးကတဲတၢ်တဆိတဆိ, ဒီးတဲဘျီဒုး တဲဝဲဒၣ်မ့ၢ်ပှၤကိးယမံၤယါလဲၣ် တဲဝဲဒၣ်ခွါဖိ တဲဝဲဒၣ် အၢ တဲဝဲဒၣ်သးဝဲဒၣ်အံၤ ပှၤကိးသးလၢ ဖိၣ်ဃဲချၢၣ်ထုး, အ့ တဲဝဲဒၣ်ဖိၣ်ဃဲချၢၣ်ထုး, ဒီးနမိၢ်နပၢ်သံလၢ သးနီၢ်ဆံးဆံးလံပှၤ ဒီးနဟးညီကလါ သးဟး ကကအံၤလီၤ တဲဝဲဒၣ်သးထံၣ်တူၢ် အိၣ်မုၢ်ဂၤတအိၣ်ဖါတံၢ်တအိၣ်, သးမိၢ်မုၢ်ဂၤမ့ၢ်အိၣ် သးမိၢ်တတဲပၠးသး, သးဖါတံၢ်မ့ၢ်အိၣ် သးမိၢ်သးပၢ်တတဲပၠးသးနၤဒီး တဲတကိးဒၣ်ဒုးကၠိလီၤ. စီၤပၤဖိမုၣ်နီၢ်တထူမံန့ၣ်က့ၤလီၤ တဒုးက့ၤဘၣ်ဒီးခွါဧၢ တဲဝဲဒၣ် သးကက့ၤလီၤ ပှၤကိးကိးယဲၢ်သးအံၤ, အၢ ဒီးနမ့ၢ်က့ၤဒီးက့ၤဝဲကွၢ်, ဒီးနီၢ်တထူမံခံန့ၣ် နီၢ်တထူမံက့ၤက့ၤခံတဒၢ, ယံာ်ဘျီဒီးဝဲဟူးထီၣ်ဝဲဟးထီၣ်ကိးမံၤ ကိးမံၤကိးမံၤန့ၣ် ပှၤထံၣ်န့ၣ် ဝဲလဲၤထံၣ်ဝဲလၢ အဝဲဒၣ် ဘၣ်ဒီးတဲပၠးဒၣ်န့ၣ်ဒုး ပှၤအိၣ်ဒီးတခိးတီထူၣ်နၤ ပၢအသးမံအီၣ်ညါန့ၣ်ဒုး ဘီလဲၣ်ဘီလီၤမးလီၤ. တထံၣ်န့ၣ်ဒုး တခိးတထူၣ်န့ၣ်ဒုး ပှၤဒ်သိးလၢ ဖုတကၢ်မ့ၢ်န့ၣ်လူၤ မူခိၣ်န့ၣ်ကွၢ်ဒီး ပှၤအံၤ ဖါချၢၣ်ထုးတဂၤဒုး နးနးကျံၤကျံၤမးလီၤ. အီၤဒုးပှၤဝဲဒုး ပၢအမိၢ်တအိၣ်ပၢ်တအိၣ် ဟးအီၣ်ဝဲသ့ၣ်သူဝၣ်သၣ် လၢပှၢ်မုၢ်ပူၤသီထိပူၤန့ၣ် နထံၣ်န့ၣ်ဒုး ဟးအီၣ်သ့ၣ်သူဝၣ်သၣ်မ့ၢ်ဘျီဒီးလဲၤလၢ ပှၤမ့ၢ်ဟဲတဲဒၣ်သီၣ်တဂၤတၢ် ဝဲလဲၤစံၣ်ကွၢ်က့ၤ မိၣ်သးထံၣ်တမူ မိၣ်သးထံၣ်တကိးန့ၣ် ယဘျီဝဲလဲၤ ပှၤဝဲခီန့ၣ် ပှၤထူဖံးထူထွါဘၣ်န့ၣ် တဲဝဲဒၣ်ထံၣ်န့ၣ်ဒုး ဝဲမၤတဘၣ်ဘၣ် တထံၣ်န့ၣ်ဒုး ဒ်သိးလၢအဖိၣ်ဃဲဖါသ့ၣ်ထုးခီန့ၣ်ဒုး ဖါချၢၣ်ထုးန့ၣ်ဒုး ပှၤထံၣ်န့ၣ်ဒုး အဝဲဟးဒုး ပှၤပျၢ်မ့ၢ်အိၣ်လၢန့ၣ် ပှၤဝဲဒုး ယမ့ၢ်တမၤန့ၢ်တၢ်နီတမံၤဘၣ်ဒုးဘၣ်ဒီး အအိၣ်ဝဲတသ့အိၣ်ဝဲတဘၣ်ဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢဖါချၢၣ်ထုးန့ၣ် တ တနံၤန့ၣ် ဝဲအိၣ်လၢချၢခီၣ်ထံး ချၢထူအီၣ်ချၢသၣ်လီၤတဲာ်န့ၣ် ဝဲထၢအီၣ်လီၤနၤဒ်န့ၣ် တကးမံၤဟဲလီၤလၢအအိၣ်န့ၣ်နၤ ပှၢ် တဲဝဲဒၣ်တၢ်လံၤဖိ ဒီးမ့ၢ်နကလဲၤနကက့ၤဆူလဲၣ် နၤဒ်န့ၣ် အါ သးလဲၤသးက့ၤကဘၣ်နီၣ်လိၣ်ဧါ တဲဝဲဒၣ် သးမိၢ်ဒိၣ်သးပၢ်ဒိၣ်အိၣ်လၢသဝီပူၤဧါဒီး ပှၤနီၣ်ဃ့ၢ်နီၣ်ဟးလီၤဘၣ် ဟးဝဲကါအံၤန့ၣ် တအိၣ်မ့ၢ်သ့ဘၣ်ဒီး မၤတဘၣ်ဘၣ် ထံၣ်န့ၣ်ဒ်လဲၤပျးဖုခံ တၢ်တဲအီၤ ယံာ်ဘျီဒီးလဲၤပျးဒ်န့ၣ် လဲၤပျးဝဲဘျီဒုးပှၢ် တထံၣ်န့ၣ်ဒုးအဖုဂီၢ်ဖးက့လီၤန့ၢ်အီၤ ထံကမျၢၢ်တဖျၢၣ် ဒီးတရီၣ်န့ၣ်ဖိတဖျၢၣ်နၤထံၣ်န့ၣ်ဒုး ဟးချၢတုၤန့ၣ် ဟံၣ်ဖိတဖျၢၣ်မး လီၤတဲာ်သး ပှၤလဲၤဖးက့လီၤန့ၢ်ဘျီဒုးဝဲလဲၤ ဘျီလဲၤဖုတဲအီၤလဲၤလဲၤတုၤဘျီဒုး ပၢ်ဝဲပှၢ်တၢ်လီၤပၢၤဘ့ၣ် န့ၢ်အီၤဖုဖးက့လီၤတၢ်လီၤ. မ့ၢ်သ့ၣ်သူဝၣ်သၣ်ပူၤ တၢ်အီၣ်တၢ်အီနၢမူခဲနၢမူခီ မ့ၢ်တကွံသူတကွံသၣ်ဝဲဘျီဒီး အဖုတဲအီၤအိၣ်ဖဲအံၤအီၤ, ယဲဒုးယကက့ၤလီၤ ယဟဲတဲနဲၣ်နၤတရီၣ်ဖိတဖျၢၣ်အံၤဒုးနဘၣ်အိၣ်ဖဲလီၤ. အဝဲတဃ့ၢ်ဝဲတဟးဘၣ် တထံၣ်န့ၣ်ဒုး အဝဲတဃ့ၢ်ဝဲတဟးလၢၤဘၣ်ဘျီဒုး ဝဲအိၣ်ဝဲဖဲတရီၣ်ပူၤန့ၣ် တထံၣ်န့ၣ်ဒုး ဝဲအိၣ်ဝဲဖဲတရီၣ်ပူၤန့ၣ်ဒုး ပှၢ်တထံၣ်န့ၣ် စံၣ်လီၤဒီးတၤသၣ်မံ ဘီနၤ လဲၤအီၣ်လဲၤအီဘျီဒုး ပှၢ်ဝဲအိၣ်အိၣ်ဒၣ်န့ၣ်ဒီး ပှၤကွၢ်အိၣ်ဒီးဃဲၤတဘ့ၣ်နၤ ပှၢ်ဝဲဟးကျီကၠိကျ့ထီၣ်ဝဲဒီး လၢသူန့ၣ် နၤကျ့ထီၣ်ဝံၤဘျီဒုး ဝဲဟးကျီကၠိကျီစဲးတၢ်ယံာ်ဘျီဒုး အဃဲၤတဘ့ၣ်န့ၣ်အ့ၣ်ဂ့ၤမး နထံၣ်န့ၣ်ဒုး ကျ့ထီၣ်ဝဲဝံၤလံ တထံၣ်န့ၣ်ဒုး ကျ့ထီၣ်ဝဲဝံၤဘျီ ဟးကျီကၠိကျီစဲးတၢ်ဟး ကျီတၢ်ဖဲဝးဝး ယံာ်ဘျီဝဲဟးက့ၤန့ၣ် ဟးက့ၤဟးက့ၤတုၤလၢအဝဲဒၣ် အဒၢးအလၢန့ၣ်နၤ ဟးက့ၤတုၤလၢအဖုဖးက့အီၤန့ၣ် အိၣ်ဝဲကွၢ် ကၢ်လီၤတၢ်လိၣ်ဒ်သိးလၢဘုချံဒ်သိးသးအီၣ်ဒီးသးပာ်လၢညါန့ၣ် နထံၣ် အဝဲကွၢ်ဒိးဝဲနၤ ကွၢ်ဝဲဝံၤအတၢ်အံၤဒုး တၢ်အံၤဒုး ယကဘၣ်ဆီၣ်ဒုးလီၤ တၢ်အံၤဒုးဘၣ်ဒီး တၢ်ဒုး ယကဘၣ်လဲၤမၤန့ၢ်လီၤ ဘုချံန့ၣ် တၢ်အိၣ်တတလီၤနၤထံၣ်န့ၣ်ဒုး အိၣ်တတလီၤဘျီဒုး ပှၤ ဝဲလဲၤကျီဃိထီၣ်န့ၢ်ဝဲအလီၢ်န့ၣ်ဒုး သ့ၣ်ညါဘၣ် ကျီဃိထီၣ်ဝၤကရံၣ်ဒ်ကနီၤသိးန့ၣ် ကျီဝဲဝံၤဖဲအတကွံဃၢၤအနဲၣ်ဃၢၤန့ၣ် ကျီဝဲဝံၤလံ တထံၣ်န့ၣ်ဒုး ဒွဲၣ်ထီၣ်ဝဲ ဘျီဒုးအိၣ် ဒွဲၣ်ဝံၤဘျီဒုး အိၣ်ဝဲဘျီဒုး ပှၤ တထံၣ်န့ၣ်ဒုး အဖုအိၣ်လၢမူခိၣ်န့ၣ် ကွၢ်လီၤလံ နဖးချၢၣ်ထုးဒုး ဘၣ်ဒီး ကမၤဝဲဒ်လဲၣ် သ့ၣ်ညါခိးကွၢ်တထံၣ် အဖုဂီၢ်ဒုးကွၢ်လီၤဒ် ကွၢ်လီၤဝဲဝံၤဘျီဒုး ပှၤ တထံၣ်န့ၣ်ဒုး တၢ်စူၤလီၤဒုးဒုး ဝဲလဲၤထံၣ်ဘၣ်ဝဲက့ၤ တၢ်အမိၢ်ပၢ်ထိၣ်ဃုာ်န့ၣ် တထံၣ်န့ၣ်ဒုး ပှၤဒ်သိးလၢဖးချၢၣ်ထုးန့ၣ် ကျီလီၤဝဲအလီၢ်ဝံၤဘျီဒုး ပှၤ တထံၣ်န့ၣ်ဒုး တၢ်စူၤလီၤဘှဲၣ်လီၤဝဲဒၣ်တဆူတဆူ တဆူတဆူ ကျီဝဲဒၣ်အနီၣ်န့ၣ် ပျီဒုးကျါ အဃုာ်န့ၣ် တဆူတဆူလံ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဝဲအိၣ် နထံၣ်န့ၣ်ဒုး အဝဲအိၣ်အိၣ်ဘျီဒုး ပအဘူၣ်ဖိန့ၣ် ဟဲထီၣ်ဂ့ၤမးနၤ တဲဘၣ်ဒီးန့ၣ် ဖိဟဲထီၣ်မူးမူးနီၢ်နီၢ်ကၠၢ်ကၠၢ်နးနးနၤ အဘူၣ်ဖိန့ၣ် ပှၤ မ့ၢ်တထံၣ်န့ၣ်ဒုး ဘူၣ်ဖိဒုးဟဲထီၣ်ဂ့ၤမး ပှၤ တထံၣ်န့ၣ် တၢ်ဟဲထီၣ်ဂ့ၤထီၣ် ဟဲထီၣ်ပၢ မ့ၢ်လၢတထံၣ်န့ၣ်ဒုး တၢ်အိၣ်ယံာ်ထီၣ်ထီၣ်ထီၣ်ဒုး ပှၤ တထံၣ်န့ၣ်ဒုး တၢ်တုၤလၢအတၢ်ဘၣ်ဘျီဒုး မၤလီၤဆှုမၤလီၤပျံၤဝဲတၢ်ထံၣ်ဘၣ်လၢအမိၢ်မၤန့ၣ်ဒီး မိၢ်ဒၣ်ပၢ်မၤမၤလီၤဆှုမၤလီၤပျံၤဝဲဝံၤဘျီဒုး ပှၤဒ် တတလီၤန့ၣ် တၢ်ကန့ၢ်ညီသၢနၤန့ၣ် ဒုး သၢနၤဘျီဒုး ပှၤ တထံၣ်န့ၣ်ဒုး တၢ်သၢနၤဒုး သးတအီၣ်ဒံးဘၣ် နဝဲအိၣ်လၢသးဝံၤ သးကမၤအလီၢ် ဝံၤမးသးတအီၣ်ဒံး အီၣ်တသ့ဘၣ်မး လီၤတဲာ်သးဘု သၢနၤ ဒီးမ့ၢ်အီၣ်ဒီးလၢ နတၢ်န့ၣ်ဒုး မ့ၢ်တထံၣ်န့ၣ်ဒုး ဖးချၢၣ်ထုးအါန့ၢ်ဝဲဒၣ်ကၠၢ်ကၠၢ်နးနး နၤဧၢ တထံၣ်န့ၣ်ဒုး တၢ်ဃံသးတဘ့ၣ် ဟဲအီၣ်အဘုချံန့ၣ်ဒုးတသ့ဘၣ် ဝဲမၤဝဲကွၢ်ဝဲကိးမုၢ်နံၤ တရူးကျဲကျီဝဲကိးမုၢ်နံၤ ဒ်သိးအတၢ်ဃူအီၣ်ဃၣ်သ့အါန့ၣ် ကွၢ်အါမၤဝဲဒၣ်န့ၣ် တထံၣ်ဒုးပၢ် ဒ်သိးလၢဖုန့ၣ်နၤ ပှၤအိၣ်လၢတၢ်ဖီခိၣ်လံ, ဒ်သိးလၢဖုဂီၢ်အိၣ်ကွၢ်လီၤ ပှၤတၢ်တနံၤညါခဲယကဲလီၤဟးလၢ ဖါချၢၣ်ထူအိၣ်ဒံးဒ်န့ၣ် သးဟဲလီၤလၢဟးလၢဖါချၢၣ်ထူအိၣ်, နၤတဲဝဲဒၣ်အံၤဘျီဒုး ပှၤယဝဲဟဲလီၤလၢ ဖါချၢၣ်ထူအိၣ်န့ၣ်နၤတထံၣ်န့ၣ်, အဝဲဟဲလီၤလၢဖါချၢၣ်ထူအိၣ်ဘျီဒုး, တထံၣ်န့ၣ်ဒုး ပှၤတၢ်လံၤဖိ တဲဝဲဒၣ်ဒီးနလဲၤန့ၢ်မၤဘုချံဘုသၣ်တလိၣ်ဒီးဖုလဲၣ် တဲဝဲဒၣ် အါ သးထံၣ်ဖဲအံၤလဲၣ် တဲဝဲဒၣ်, သးထံၣ်ဖဲအံၤလီၤ တဲဝဲဒၣ် ဘုချံဘုသၣ်တလိၣ်အံၤဒုး ဒီးနမ့ၢ်ထံၣ်ဖဲဖဲန့ၣ်ဒုး ပှၤ တၢ်ဘျုးဒီးနမၤတၢ်တၢ်န့ၢ်ယၤ တၢ်န့ၢ် ဒ်သိးလၢသးမိၢ်မၤပာ်န့ၣ် ကိးဝဲလၢအပိ ကိးဝဲလၢအနး ကိးဝဲလၢအဃ့ၢ်နၤဖုတဲဝဲဒၣ်, အံၤဒုးမ့မ့ၢ်မ့ၢ်ကွၢ်ထံဃဲ မ့ၢ်လၢဃ့ၢ်ဖးဒိၣ်ဒုး ဘၣ်ဒီးတၢ်ကန့ၢ်အသၢဃ့ၢ်, ဒီးနတအီၣ်တၢ်ဒီး အါ သးအီၣ်ဘၣ်တၢ်တဂၤအံၤ မ့ၢ်တုၤလၢသးဂီၢ်အံၤ တထံၣ်န့ၣ်ဒုး ပှၤအံၤဒုး ပၢဒီးအဖုတီ နမ့ၢ်တအီၣ်ဒုးခဲညါဒုး ဒ်သိးကအိၣ်တၢ်ထဲန့ၣ်ညါ နကဘၣ်ဖဲးအလီၢ်ဖးလဲၣ်ဒီး တၢ်သးကဖဲးဘၣ်သးလၢအလီၢ်ဂ့ၤအဖု, တၢ်မ့ၢ်သးဒုး သးဃဲၤတဘ့ၣ်ဒုးတနၢၤဘၣ်, တဲဝဲဒၣ်သးကွၢ်လီၤသးဃဲၤဒုး သးသးဆံးလီၤနၤ ကျီသ့ၣ်ကျီဝၣ်အါအဖုဒီး, မ့မ့ၢ်ဃဲၤဖိကျါဖိဒုး ဘၣ်လိၣ်ဘၣ် ဘၣ်တဲဝဲဒၣ်, ဃဲၤဒုးနမၢလိာ်တၢ်ဖုခဲကၠီၤန့ၢ်နၤယၤ တဲဝဲဒၣ်, မ့ၢ်တၢ်န့ၣ်ဒုး မၢလိာ်န့ၢ်သးဒီး ကယဲၢ်မ့ၢ်န့ၣ် သးတၢ်လိၣ်ဘၣ်ဒ်သိးလၢသးမိၢ်မၤအီၣ်ဂုာ်သးလၢညါန့ၣ် သးထံၣ်ဘၣ်န့ၣ်ဒုး တၢ်က့ၣ်ကွီၤတဘ့ၣ် တဲဝဲဒၣ်ထါဂဲၤတဘ့ၣ်, ဘီကဆူတဘ့ၣ် ဃဲၤဖးဒိၣ်န့ၣ်ဒုး ကနီၣ်ခံဘ့ၣ် အါ ဖုဒီးကဘၣ်ဟဲကၠီၤဘီကဆူတဘ့ၣ် ဃဲၤဖးဒိၣ်တဘ့ၣ်လီၤ ပှၤဒီး အါဒီးပိာ်တူတဘ့ၣ်န့ၣ် ဒုးအဖုက့ၤထီၣ်လီၤမၢ်ဖု, သီက့ၤသီဖုဟဲလီၤလံ, တထံၣ်န့ၣ်ဒုး ပှၤ ဖုဟဲလီၤတုၤဘျီ ဖုဂီၤလီၤဝဲဒၣ်အဃဲၤန့ၣ်ဒုး ပှၤ မ့ၢ်တထံၣ်ဒုး ဘၣ်ကိၢ်ဘၣ်ဂီၤဘၣ်, တထံၣ်ဒုးန့ၢ်ဃဲၤလံ ဒီးထါဂဲၤဖု, တထံၣ်န့ၣ်ဒုး ဝဲသူၣ်ခုသးခုနၤတဂၤန့ၣ်ဒုး သူၣ်ခုသးခုန့ၣ် ဝဲဂဲၤကလံၣ်ပၢ်ကဝ့ၤလဲၤသ့, နထံၣ်န့ၣ်ဒုး ဝဲကန့ၢ်မးပှၤ, တထံၣ်န့ၣ်ဒုး ဖါပျဲၢ်အိၣ်, နထံၣ်န့ၣ်ဒုး ဖါပျဲၢ်အိၣ်ဘျီဒုး ပှၤ တထံၣ်န့ၣ်ဒုး ဒ်သိးလၢ ဖိၣ်ဃဲချၢၣ်ထုးန့ၣ်ဒုး ပှၤ တထံၣ်န့ၣ်ဒုး ခ့ခါဘၣ်လၢပှၤဖဲးသံၣ် ဖဲးဃုာ် နၤဧၢ, နတဲဘၣ်ဒ်သိးလၢပှၤဖဲးသံၣ်ဖဲးဃုာ် ပှၤမၤဒ်သိးချၢၣ်ထုးန့ၣ်ဒုး ဖိၣ်ဃဲချၢၣ်ထုးန့ၣ်ဒုး ဖဲးယလီၤ နထံၣ်န့ၣ်ဒုး ပှၤကစၢ်ဂုာ်ဖဲးဝဲဒၣ် မူမူနီၢ်နီၢ် နထံၣ်န့ၣ်ဒုး တထံၣ်န့ၣ်ဒုး ပှၤ တပျုာ်တပျုာ်ပျုာ် ကစၢ်ဆ့လီၤဝဲဒၣ်သၢနၤလီၢ်န့ၣ်နၤ ဖိၣ်ဃဲချၢၣ်ထုးန့ၣ် ပှၤဆ့လီၤဝဲဒၣ်သၢနၤလီၢ်ဒုး လီဝဲညီဝံညီမူနီၢ်ညီထံၣ်န့ၣ် ကွၢ်ဝါအါ ခဲညါဒုးအီၣ်သ့လံ နထံၣ်န့ၣ်ဒုး ပှၤ တထံၣ်န့ၣ် ခဲညါဒုးအီၣ်သ့လံ တထံၣ်ဒုး ခဲညါဒုးယကဘၣ်မၤလီၤ တထံၣ်န့ၣ် အိၣ်ဝဲတုၤလၢ အမိၢ်ပၢ်မၤလိအဝဲတိၢ်နီၣ်ဘၣ်န့ၣ် ဘၣ်ဒွဲၣ်ဃုာ်ထဲန့ၣ်ဒုး အဝဲမၤဝဲထဲန့ၣ်လီၤနၤ ဘၣ်ဒွဲၣ်ဃုာ်န့ၣ် ပှၤ တထံၣ်န့ၣ်ဒုးမၤဝဲဒၣ် ဝံၤလၢာ်လံ တထံၣ်န့ၣ်ဒုးဒွဲၣ်ဝဲကၠီမ့ၢ် ကျါလဲၤဂိၢ်ကွံာ်အညုးကုခိၣ်အညုးကုခံ တဖှိၣ်ဝဲဒၣ်ဒွဲၣ်ဝဲတပူၤ ပူၤယံာ်ဘျီဒုးပျီတၢ် ကျါထံၣ်န့ၣ်ဒုး ကၠီလၢာ်လံ တထံၣ်န့ၣ်ဒုးဒွဲၣ်ဝဲဒၣ်ကၠီလၢာ်ဘျီဒုးပၢ် မ့ၢ်တထံၣ်န့ၣ်ဒုး အခ့အခါဘၣ်လံ ဘျီဒုးအဝဲထိ အိၣ်လီၤအဝဲဒၣ်ဃုာ်လီၤနၤထံၣ်န့ၣ်ဒုး ဖိၣ်ဃဲချၢၣ်ထုးန့ၣ် ထိၣ်လီၤဝဲအဃုာ်လံ တထံၣ်န့ၣ်ဒုးထိၣ်လီၤဝဲအဃုာ်ဝံၤဘျီဒုးဝဲအိၣ် တထံၣ်န့ၣ်ထိၣ်လီၤဝဲဝံၤဘျီဒုးပှၢ်တဂၤဒုး ကျ့ထီၣ်ဝဲအဃဲၤန့ၣ် တထံၣ်န့ၣ်ဒုး ကျ့ထီၣ်ဝဲအဃဲၤဘျီဒုး အိၣ်လၢ အဒဲဖိပူၤဖုအဖုဖးက့လီၤန့ၢ်အီၤဘျီဒုး တထံၣ်န့ၣ်ဒုး အိၣ်ဝဲဒၣ်ကသူၣ်ချီသူၣ်ကါဒုး ထ့ကြီထ့ក្រាဝဲဒၣ်လၢၢ်တၢဃာ်ဖိတဖျၢၣ်အံၤဘျီဒုး တၢ်သ့ထီၣ်ဝဲတကဲးကဲး ကဲးကဲးအါ ဖုအိၣ်လၢတၢ်ဖီကွၢ်လီၤပှၤဝဲဒုး ထ့ကၠိထ့ကဲးဒၣ်ကမုာ်နၤ ဖုဟဲလီၤလံ နထံၣ်ဒုး ဖုဟဲလီၤဘျီဒုး ပှၢ်ဖုတီၢ်နၤဒုး နထ့ဒၣ်မ့ၢ်မုာ်အါသး ထ့ဒၣ်ကမုာ် အဖုဘၣ်ဒီး တထံၣ်န့ၣ်ဒုး ဝဲထ့ဘျီဒုး အဖုဟဲလီၤမၤလိအီၤတၢ်ကံၢ်တၢ်ဝ့ၤ တၢ်ထ့တၢ်ក្រា တထံၣ်န့ၣ်ဒုး ဖုဟဲလီၤမၤလိအီၤလံ တထံၣ်န့ၣ်ဒုး ဖဲမၤလိအီၤဝံၤဘျီဒုး အဝဲသ့လၢာ် နထံၣ်န့ၣ်ဒုး သ သ့လၢဘျီဒုး အဖုတဲအီၤဒုး တၢ်ဖုလဲၤနီၣ်ဘၣ်ကျီလံဒီး ဝဲစံၣ်လီၤကျီကျီကျီဝဲပျီဒုး ကလါန့ၣ် ယီၤဝဲပျီဒုးကလါဘျီဒုး ပှၤဝဲတယၤတဘၣ်ဘၣ် တထံၣ်ဒုး ပှၤဖုဒုး ပှၤလံမ့ၢ်ဒူသူဒံသး မ့ၢ်လူၢ်ခ့သူလူၢ်ခ့သး တၢ်တမံၤမး ပှၤထဲဖုလီၤ တၢ်အိၣ်ထီၣ်ဝဲဒီဒူၣ်ဒီထၢ ပှၤတထံၣ်န့ၣ် ဖိၣ်ဃဲချၢထုးဒီး ပကွၢ်ဒီးအီၣ်ဧၢ, တထံၣ်န့ၣ်ဒုးဒီဒူၣ်နၤထံၣ်ဒုး အဝဲအိၣ်လီၤထံၣ်န့ၣ်ဒုး အိၣ်ဝဲဝံၤဘျီ ဘုသၣ်ဂီၤဘျီဒုး ကူးဝဲလံ တဂၤလီၤ ကူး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 ဝဲဝံၤ တထံၣ်န့ၣ်ဒုးဝံၤလၢာ်လံ, ပၢၤလီၤဝဲဝံၤဘျီဒုး ပှၤအဖုဟဲလီၤဒိးလံ, ဖိၣ်ဃဲချၢထုးဧၢ တဲဝဲဒၣ်, နကူးဝံၤနပၢၤလီၤဝံၤလံ, အံၤဒုးနမ့ၢ်တ့ထီၣ်က့ၤဒ့ရ့ၣ် နမ့ၢ်ဝံၣ်ကၠီဝဲသိၣ် နမ့ၢ်က့ၤဝံထီၣ်လီၤပာ်လၢ အဒဲဖိဝဲတ့ထီၣ်ဒ့ရ့ၣ် ဖးဒိၣ်တဖျၢၣ်နၤ ပျၢ်တဆံဝါဝးကရံၣ်ဒံၣ်န့ၣ် တ့ထီၣ်ဝံၤလံ, တထံၣ်န့ၣ်ဒုးတဂၤ ဟးက့ၤလူလီၤ, လူလီၤ လူလီၤ လူလီၤဝဲအဘုန့ၣ် ပှၤပှဲၤထိးပှဲၤထးပှဲၤတကဲပှဲၤတကီလၢၤဘၣ်, တထံၣ်န့ၣ်ဒုး ပၢ မ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ်, ပှဲၤအညါန့ၣ်ဒုး ပှဲၤမုာ်ပှဲၤနီၢ်အံၤ တထံၣ်န့ၣ်ဒုး အဝဲအိၣ်, အိၣ်လီၤတထံၣ်န့ၣ်ဒုး အိၣ်ဘျီဒုး ပှၤ အဝဲအိၣ်လၢ မုၢ်ဆါခီန့ၣ်နီၤ, အဝဲဟးကွၢ်ဝဲဒၣ်ဝါ, အဝၤဝၤနၤတထံၣ်န့ၣ် ဝဲဟးကွၢ်, ဟးကွၢ်ဒၣ်န့ၣ်ဒုး ပှၤ ဟးက့ၤ ဟးက့ၤအီၣ်တၢ်သူ ဟးက့ၤအီၣ်တၢ်သး ဟးက့ၤအိၣ်ဖု ဟးက့ၤအိၣ်ကဘၣ်တဂၤလီၤတထံၣ်န့ၣ် အတမူအိၣ်ကိးဒိၣ်ဘၣ်နၤ ပှၤ တထံၣ်န့ၣ်ဒုး ဝဲအိၣ်အိၣ်အိၣ်တၢ်န့ၣ်ဒုး ဒ်သိးလၢ ပကတဲစးထီၣ်ကဒါက့ၤဒီးလၢ နီၢ်တထူမံနၤထံၣ်န့ၣ်ဒုး ဖိၣ်ဃဲပကပၤပတုာ်န့ၣ် ဒ်သိးလၢနီၢ်တထူမံဘျီဒုး မုၣ်ကနီၤ ထီၣ်ကးနၤ တထံၣ်နၤထံၣ်န့ၣ်ဒုး ပှၤ တထံၣ်န့ၣ်ဒုး ပှၤပိာ်ခွါ ဒ်သိးနီၢ်ထူပှၤပိာ်ခွါလၢအံၤလၢဘၣ်ဟဲကးအဲၣ်အီၤန့ၣ် ဝဲတအဲၣ်ဘၣ် နၤထံၣ်န့ၣ်ဒုး ဒ်သိးလၢအပၢ်ဒုး အါ ဖိမုၣ်ဧၢ တဲဝဲဒၣ် သ့ဖီဒီး နဘၣ်ဖီနသ့သၣ် နသ့သၣ်လီၤ တဲဝဲဒၣ် ဒီးဖီနသ့သၣ်ဘျီဒုး နကမၤဒ်လဲၣ် နကအိၣ်ညီယါအါ နနီၢ်မ့ၢ်ကွၢ်လိန့ၣ် နနီၢ်ဒုး ဝဲဒၣ် ဖိအိၣ်ပှၤအိၣ်ဒီးပှၤ ပှၤပုၢ်ပှၤဖိဒီးနဲဒၣ်နအိၣ်ကဒုး ပှၤ ပှၤဟဲကးနၤဒ်န့ၣ် ပှၤတဲဝဲဒၣ်ပၢ်ဧၢ တဲဝဲဒၣ် မ့ၢ်ကံမးလၢနသုကမၢယမၤဝၤန့ၣ် မ့ၢ်ပှၤပိာ်ခွါန့ၣ် ဃုကွၢ်န့ၢ်ယၤလၢ အအ့ၣ်လိာ်ကၠီၤက့ၤတအိၣ်ဘၣ်န့ၣ် ကိးညါဒီး ပှၤထံၣ်န့ၣ်ဒုး အပၢ်ကးလီၤထံၣ်န့ၣ်ဒုး ပှၤကဖျီဘၣ်သးဖိတဒါန့ၣ်နၤထံၣ်န့ၣ်ဒုး ကဖျီဘၣ်သးဖိတဒါန့ၣ် နၤထံၣ်န့ၣ်ဒုး ပှၤ ဝဲဖျီလံ ထံၣ်န့ၣ်ဒုး တၢ်အဲၣ်ဝဲလၢ ပှၤစီၤပၤဖိခွါတဂၤယဲနၤထံၣ်န့ၣ် တၢ်အဲၣ်ဝဲလၢစီၤပၤဖိခွါတဂၤန့ၣ်ဒုး ပှၤ ထံၣ်စီၤဖိခွါတဂၤန့ၣ် တၢ်အဲၣ်တီအိၣ်ဒီးက့ၤ ပှၤ အတထံၣ်န့ၣ် စီၤပၤဖိမုၢ်ယဲနၤယံၤဘျီဒုး န့ၢ်ထီၣ်ဝဲဒၣ်ဒီး နီၢ်တထူမံန့ၣ် နၤထံၣ်န့ၣ်ဒုး န့ၢ်ထီၣ်ဝဲဒီးနီၢ်တထူမံဘျီဒုး တထံၣ်န့ၣ်မ့ၢ်တဒၢထီၣ်ဘျီ တမုာ်တပၢၤဝဲဘၣ်ကွၢ်က့ၤဝဲတဂ့ၤလၢၤဘၣ်ဘျီဒုး ပှၤ ဒ်သိးလၢစီၤပၤဖိခွါတဂၤန့ၣ်အိၣ်ဒီး အသဝီပူၤန့ၣ်အိၣ်ဒီးပှၤအီၣ်သံသိတၢ် တၢ်ယူၤတၢ်ပျဲၤအိၣ်တဒု ပှၤတထံၣ်န့ၣ်ဒုး ဝဲလဲၤအီၣ်လီၤဝဲဒၣ်လၢနီၢ်တထူမံအလီၢ်မံန့ၣ် နၤထံၣ်န့ၣ်တၢ်ယူၤဒုးန့ၣ် အဝဲလဲၤအီၣ်လီၤဝဲတၢ်လၢန့ၣ်ဘျီဒုး ပှၤတထံၣ်န့ၣ် ပှၤထံၣ်ချုးအီၤနၤဧၢ တထံၣ်န့ၣ်ဒုး ပှၤထံၣ်ချုးဝဲနီၢ်တထူမံန့ၣ် ပှၤတထံၣ်ဒုး ပှၤကမၤသံအီၤလီၤ ပှၤဟဲတဲလၢအပၢ် နဖိမုၣ်ဒုးတမ့ၢ်ပှၤကူပှၤကညီဘၣ် နဟဲကွၢ်ကွၢ်အံၤဒုးဒီးအပၢ်ဟီတဘျဲ ဝဲန့ၣ်ထံၣ်န့ၣ်ဒုး ပလဲၤကွၢ်ဒီးတၢ်မံ ဝဲကဲဃဲအိၣ်ဝဲဒီးပှၤစုလိၤဃံ ပှၤခီၣ်လိၤဃံလၢအလီၢ်မံန့ၣ် န့ၣ်အီၤတၢ်နါမုၣ်တဒုန့ၣ် လဲၤအီၣ်ဝဲဒၣ်တၢ်လီၤ နီၢ်တထူမံအီၤဒုး ကစၢ်ဂၤပှၤ တထံၣ်ဒုး ပှၤစီၤပၤဖိခွါန့ၣ်ဒုး ဝီက့ၤဝဲလၢအပၢ်အိၣ်န့ၣ် နၤထံၣ်န့ၣ်ဒုး ဝီက့ၤဘျီဒုး ဝဲဟးက့ၤလီၤနၤထံၣ်န့ၣ်ဒုး အဝဲဟးက့ၤဒုးအံၤ ပှၤတဲအီၤနဖိဟးက့ၤနၤဧၢ တထံၣ်န့ၣ်ဒုး မ့ၢ်စီၤပၤပျံၤဒီးဖိတထံၣ်န့ၣ် တထံၣ်န့ၣ် ပျဲသ့ၣ်ဘီၣ်သ့ၣ်ဧၢ တဲဝဲဒၣ် သုလဲၤဖီၣ်မၤသံဝံၤ တဲဝဲဒၣ်အံၤဒုးပှၤ မ့ၢ်တထံၣ်မ့ၢ်တမၤသံအီၤန့ၣ် လဲၤမၢအိၣ်လၢဟံၣ်ပူၤအိၣ်လၢဃီပူၤလၢတဂ့ၤ ယဖိတဂၤအံၤဒီး ဘၣ်ဒီးဒီးပှၤကနၣ်ညါဒီးအံၤဒုဒီး ဒီးအီၣ်ကတုၤအီၣ်ကလီၤညီပှၤတဘၢဘၢန့ၣ်ဘျီဒု ပှၤ ဒ်သိးလၢ နီၢ်တထူမံန့ၣ် နထံၣ်န့ၣ်ဒု နီၢ်တထူမံန့ၣ်ဒု ပှၤကလဲၤမၤသံအီၤလီၤ. တထံၣ်န့ၣ်ဒု ပှၤလဲၤလီၤထံၣ်န့ၣ်ဒု နီၢ်တထူပှၤလဲၤဒု ပှၤကလဲၤမၤသံလၢအဝဲဒၣ်ဖိၣ်ဃဲချၢၣ်ထံဖိပၤန့ၣ်လီၤ. ပှၤလဲၤလၢပှၢ်ပူၤန့ၣ် အပျဲၢ်ဒုမၤသံတဘူၣ်နီတဂၤဘၣ် တဲဝဲဒၣ်ကစၢ်မုၣ်ဧၢ တဲဝဲဒၣ် ပမၤသံနၤဒု ပမၤသံတဘူၣ်ဘၣ် နတဲဝဲဒၣ်အံၤဒု မ့ၢ်ဖဲနတၢ်လဲၤအိၣ် ဖဲနတၢ်က့ၤအိၣ်န့ၣ် တဲဝဲဒၣ်သးကလဲၤဒၣ်ဝဲ တဲဝဲဒၣ်ပျဲၢ်သ့ၣ် ဘီၣ်သ့ၣ်ဧၢ တထံၣ်ဒု သးကလဲၤဒၣ်ဝဲ သုတဘၣ်ကိၢ်သုတဘၣ်ဂီၤဘၣ် တဲဝဲဒၣ်. တထံၣ်န့ၣ်ပှၤပျၢ်လီၤကွံာ်အီၤဝံၤဘျီဒု ဝဲလဲၤ ဘၣ်တ့ၢ်န့ၣ်ဟး ဟးနၤထိ ဟးနၤလံၣ်လၢပှၢ်မုၢ်သီထိပူၤန့ၣ် နတထံၣ်န့ၣ်ဒု ဟးနၤထိဟးနၤလံၣ်ဘျီဒု ဟးအီၣ်ဝဲသ့ၣ်သူ အီၣ်ဝဲဝၣ်သၣ်န့ၣ် နတထံၣ်န့ၣ်ဒု အီၣ်သ့ၣ်သူဝၣ်သၣ်လံ တထံၣ်န့ၣ်ဒု ဟးအိၣ်ဝဲန့ၣ်လီၤဘဲလီၤယွၤနၤဧၢ, တထံၣ်န့ၣ်နီၢ်ဒီးမိၢ်ဒၢပၠးကနၣ် ပှၤ တထံၣ်န့ၣ်ဒု ဒ်သိးလၢနီၢ်တထူမံန့ၣ်မ့ၢ် တၢ်လီၢ်တၢ်ကျဲဘၣ်ပှၤကူပှၤကညီတအိၣ်လၢညီဘၣ်လီၤ. ဝဲအီၣ်သ့ၣ်သၣ်အီၣ်တကျၢၤ အီၣ်ဝဲဒၣ်တၢ်သၣ်ဒီးတကျၢၤဝဲနီတမံၤဘၣ်န့ၣ် ပ တၢ်တမ့ၢ်သ့ၣ်သၣ်အီၣ်ဟးအီၣ် ယံာ်ဘျီတုၤလၢ အဝဲလဲၤထီၣ်ထီၣ်ပပူထီၣ်တၢ်ပျိၢ်န့ၣ် ပျးထီၣ် အီၣ်ပျးထီၣ်ပျးထီၣ်ဝဲတၢ်ပျိၢ်န့ၣ်ဒုး တုၤဝဲလၢ အဝဲဒၣ် တၢ်ကၠိခိၣ်တဲာ်တဲာ်ဘျီကွၢ်ဝဲဒၣ်ဝါ အဝၤဝၤန့ၣ်ဒုး တၢ်ဒုး ထိၣ်ဖိလံၣ်ဖိပှ့ၤပှၤကညီဒုး ကျီတၢ်သီၣ်တဆူ တအိၣ်ဘၣ်ဒုး တၢ်လီၢ်လိၣ်ဒုးမ့ၢ်အလိၤဖုလဲၣ် တထံၣ်န့ၣ် ကွၢ် အဝဲကွၢ် ကွၢ်ကွၢ်လီၤလၢ ပှၤဖးဒိၣ်ဒုးဘၣ်လဲၤတၢ်ဖးယံၤဧါန့ၣ် ပှၤဒဲဖိဖျါကၠိလီၤတဖျၢၣ်ဒုး ကနၣ်အါတၢ်လီၢ်ဒုး ဘၣ်ဒီးပှၤကအိၣ် နထံၣ်န့ၣ်ဒုး ပှၤအဝဲလဲၤ နထံၣ်န့ၣ်ဒုး လဲၤတုၤဘၣ်တိၢ် ခီဘၣ်ထံးနၤ ပှၤ လဲၤ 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 လဲၤတတုၤဘၣ်ရ့ကွံာ်မုၢ်ဟါ န့ၢ်အီၤဒီးဖဲဒၣ် ဝဲထံၣ်လၢ အဝဲဒၣ်သၣ်ပစုၣ်တခိၣ်ပၢၢ်သၣ်ကၠိကွံာ်ဘီပာ် နထံၣ်န့ၣ် ပှၤ ဝဲအီၣ်န့ၢ်နၤဒ် မုၢ်ဟါန့ၢ်အီၤဖဲဒုး ဝဲအီၣ်ဝဲဖဲန့ၣ်ဒ်ဒုး အီၣ်ဝဲဝံၤလံ တထံၣ်န့ၣ်ဒုး အီၣ်ဝဲဖဲန့ၣ်ဝံၤဘျီဒုး ပှၤတထံၣ်န့ၣ်ဒုး ဝဲမံ တီလီၤဖဲန့ၣ်မံဒုး ဘီၣ်သိၣ်ကိးကနၣ်တသ့ဘၣ် ဘီၣ်သိၣ်ဟဲကိးတၢ် တဲဝဲဒၣ်ဘီၣ်သိၣ်ဧၢ တဲဝဲဒၣ်သုတဘၣ်ဟဲကိးဘၣ် မ့ၢ်မိၣ်သးအီၣ်န့ၣ်အီၣ်တခီ ဘီၣ်သိၣ်ကွၢ်ဘီၣ်သိၣ်က့ၤ ပှၤ မ့ၢ်တထံၣ်ဒုး ဝဲမံ မံမုၢ်ဝါထီၣ်ဘျီဒီး ဝံထီၣ်ဝဲဒၣ်ဒီး အလဲၤတၢ်န့ၣ်ဒုး ပှၤလဲၤမၤသံဝဲန့ၣ် ပာ်ဝဲဒီး အနံၣ်တကၢၢ်န့ၣ် ဝဲဝံထီၣ်ဝဲဒၣ် တၢ်သၣ်လၢအနံၣ်ဖၢၣ်ပူၤန့ၣ် ဒီးဆံးဒုး ဝဲဝံထီၣ်တၢ်သၣ်ပှဲၤပှဲၤဘျီဒုး ဝဲလဲၤ လီၤတံၢ်န့ၣ် အဝဲလဲၤ လဲၤလဲၤတုၤဝဲလၢ အဖိၣ်ဃဲချၢၣ်ထူးဒဲတၢ်ဒ်န့ၣ်ဒုး လဲၤဝဲတုၤလၢဖိၣ်ဃဲချၢၣ်ထူးဒဲဘျီဒုး ပှၤတထံၣ်န့ၣ်ဒုး လဲၤ နပှၤဒဲတဖျၢၣ်ဒီး ပှၤကစၢ်တအိၣ်ဒီးမ့ၢ်လဲၤဝဲ တထံၣ်န့ၣ်ဒုး ပှၤသံဂ့ၤမူဂ့ၤဒုး ဘၣ်ဒီး သးကဘၣ်အိၣ်ဖဲလီၤနၤ တဲဝဲဒၣ် လၢသၣ်ပူၤန့ၣ် ဖိၣ်ဃဲချၢၣ်ထူးကီၢ်ဟးကွၢ်တၢ်ဝါ ဝါလဲၤလၢ ပှၤမုၢ်သီတိၢ်လဲၤဃုအီၣ်လဲၤဃးအီၣ်တၢ်အီၣ်ဘၣ်မ့ၤ အီၣ်ဘၣ်ထံလံ နၤဒ်သိးလၢ နီၢ်တထူမံဃီဒုး ပကွၢ်ပှၤတဂၤဒုး အကိၣ်တၢ်အိၣ်တဂၤ ဝဲဟးကွၢ်ဒီးဝဲအမံၤထွံဒုးအိၣ်တလိၣ်နၤဒ် ပှၤတၢ်ဒုးလီၤဘဲဒုး အီၣ်မ့ၢ်လၢာ်နၤ မ့ၢ်ဟးက့ၤမၤသံဒီး မၤသံဒၣ်ဝဲနၤ တဲဝဲဒၣ် ဒ်ဝဲဒီးဝဲကၠီလီၤဝဲဒၣ် ပှၤမ့ၤတလိၣ်န့ၣ် ယံာ်ဘျီဒီးဝဲအီၣ်ဝဲလီၤနၤထံၣ်န့ၣ် အီၣ်ဝဲဝံၤဘျီဒီးသးကဲထီၣ်ဝဲဂဲၤဖဲသးလၢ်ပူၤန့ၣ် ဝီၤရံးဝီၤကါဘျီ အဝဲမံဘၣ်သးန့ၣ် ဘၣ်သးဒုး ပှၤဒ်သိးလၢ ဖိၣ်ဃဲချၢၣ်ထူးန့ၣ် ဟးက့ၤလံ နၤထံၣ်ဒုး ဖိၣ်ဃဲချၢၣ်ထူးဟးက့ၤဘျီဒုး ဟးက့ၤဟးက့ၤ ဒီးကၢ်လီၤ ဒီးခီၣ်ဖံးဒီး အိၣ်တခိၣ်ယၤလဲၣ်နၤ ယအိၣ်ဒၣ်ယခီၣ်ဖံးတအိၣ် ယစုဖံးတအိၣ် ယဖျါ ယဝဲက့ၤထီၣ်ကွၢ်စူၣ်တၢ်လၢအဒဲ ဒီးကၢ်လီၤ ကွၢ်စူၣ်ဝဲဒၣ်ဒီး ကွၢ်ဝဲတၢ်မံကသါငီၤငီၤ အၢ ဒီးမတၤတဂၤဒိးလဲၣ် အံၤ အိၣ်ဃဲကွၢ် ကွၢ်ကွၢ်ကွၢ်ဝဲနီၣ်ဘၣ်လၢ အဝဲဒၣ်စီၤပၤဖိမုၣ်တဲဒၣ်ဒီးလၢညါန့ၣ် အီၣ် တၢ်အံၤပှၤစီၤပၤဖိမုၣ်မုၣ်ဒီးမိၢ်ဒီး ကၤနၤ အဝဲကွၢ်နီၣ်ဝဲတဘၣ်လၢၤဘၣ်န့ၣ် ဒီးတၢ်တဲဒၣ်ဒီးလၢညါန့ၣ် ပှၢ်မ့ၢ်တထံၣ်န့ၣ်ဒုး ဝါက့ၤတုၤဝဲကွၢ်မ့ၤလၢထံၣ်န့ၣ်ဒုး မုၢ်ဘၣ် ဖိၣ်ဃဲချၢၣ်သူးသ့ဃၢၤထီၣ်တပၢတံၤတံၤဘျီ မၤကဲၤလီၤမ့ၣ်အူဖးဆါဒုး ဖီၣ်န့ၢ်ဝဲဒၣ်ဒီးအဂီၢ် မ့ၢ်တၢ်ကလဲၤဒီး မ့ၢ်တၢ်မ့ၢ်လဲၤနာ်က့ဘၣ်ဒုးလဲၤတုၤလၢအီၣ်မ့ၤဝံၤမးနၤ, မ့ၢ်တၢ်ကလဲၤဒိးလဲၣ် ယအိၣ်တၢ်လီၢ်တလီၢ်လၢအဆံလၢအခွံ လၢအနံၣ်လၢအကယၤလံ ယသးတထံၣ်ပှၤကညီနီတဂၤဘၣ် တဲဝဲဒၣ်သးထံၣ်မးလၢတၢ်တဂၤအံၤ မ့ၢ်တထံၣ်န့ၣ်ဒုး ပှၤဖိၣ်ဃဲချၢၣ်ထုးဖီထီၣ်ဝဲ မ့ၤဖိတံဖိမၤအီၣ်မၤအီဝဲတၢ်မံလံန့ၣ်ဒုး ကိးကိးတဘူၣ်ဒီး တၢ်ကစီၤပၤဖိမုၣ်ကိးကဘူၣ်ဘၣ်ကိးဘူၣ်ဘၣ် ပှၢ်ထံၣ်န့ၣ်ဒုး ဝဲဖးပျဲၢ်အီၣ်မ့ၤတံၤတံၤတဂၤဘျီဒီး ပာ်ထီၣ်န့ၢ်ဝဲဒၣ်ဖဲန့ၣ်မူနီၢ်နီၢ်တကံဒံဖိ ဝံၤဘျီဒုး ဝဲတဂၤမံမံမံဖုသ့နီၣ်ဘျီဒုး ဝဲစံၣ်လီၤလၢကိလၤဒ့န့ၣ်ဝဲ စံၣ်လီၤသူဆါဃဲ ဃဲဃဲနၤန့ၣ် အဝဲစံၣ်လီၤသူဆါဘျီဒုး ပှၢ်တထံၣ်န့ၣ်ဒုး ဝံၤဘျီဝဲဖုသ့နီၣ်နၤ အိၣ်ဒီးဘျီဖုသ့နီၣ်ဘျီဒုး ပှၢ်ဝဲတဲဒီးဒဲကစၢ်လဲၤဝဲလဲၣ် ဒီးသးအိၣ်ဝဲဒၣ် သးအိၣ်လၢဒဲဖးလၢ်အံၤ အၢ ဒဲဖးလၢ် ဒီးဟးက့ၤထီၣ် ဒီးက့ၤထီၣ်ဒီးဒ်လဲၣ် တဲဝဲဒၣ်သးသူဆါဒီး တဲဝဲဒၣ်ဒီး ဒီးမ့ၢ်နမိၣ်သးအီၣ်မ့ၤဧါ နမ့ၢ်မိၣ်သးအီၣ်မ့ၤဒီးသးက့ၤဘုးလီၤန့ၢ်နၤ သးမိၢ်သးဖိၣ်ဃဲချၢၣ်ထုးန့ၣ် ဟးက့ၤဘုးလီၤန့ၢ်ဝဲမ့ၤထံ ဖိၣ်ဃဲချၢၣ်ထုးပာ်ဒိၣ်အီၤဂ့ၤမး နၤဒ်န့ၣ် တၢ်ဝဲဒွးကၠိဝဲဒၣ်လၢ စီၤပၤဖိမုၣ် တထံဖိမုၣ် စီၤပၤဖိမုၣ်ဒုးဝဲဘၣ်ပာ်ဒိၣ်ဝဲ တထံၣ်န့ၣ်ဒုးဝဲအိၣ်ဒီးဖိၣ်ဃဲ အီၣ်မ့ၤအီထံဝဲဝံၤဘျီဒုး ပှၢ်တဲဝဲဒၣ် ဟးက့ၤထီၣ်ကွၢ်လၢယဲဒီးသး ယံာ်ဘျီဒီးဟးက့ၤထီၣ် ဟးက့ၤထီၣ်ဒီး ပှၢ်ဒီးဝဲကွၢ်ထံဝဲဒၣ်ဖိၣ်ဃဲဂၤဒ် နဝဲကွၢ် ကွၢ်ကွၢ်ကွၢ်ပၢၢ်လီၤဂာ်ဒ်သိးလၢ အဝဲဒၣ် သးကးမံၤန့ၣ်လီၤ. တဲဝဲဒၣ်ထံၣ်လၢသိနိၣ်ဒီးသးန့ၣ် တဲဝဲဒၣ် ယကွၢ်နၤအံၤဒုးဘၣ်ဒီးဒ်သိးလၢ အဝဲဒၣ်နကထံၣ်ဘၣ်ယၤတဘျီန့ၣ် ဒီးသ့ၣ်ညါက့ၤ တဲဝဲဒၣ် တၢ်ယံာ်တၢ်စဲးဒီးပကနီၣ်က့ၤယၤ တဲဝဲဒၣ် တၢ်ယံာ်တၢ်စဲးဒုးပတနီၣ်လၢၤဘၣ် တဲဝဲဒၣ်အံၤဒုး ကွၢ်ညါဘၣ်လၢ နအိၣ်ကျဲနွံဘိလီၤရိဖှိၣ် ယကွၢ်နၤဒုး နတဲလီၤနသးလၢဖိၣ်ဃဲဒီးယၤမး တဲဝဲဒၣ် ဒီးနဖိၣ်ဃဲချၢၣ်ထုးမ့ၢ် ချၢၣ်ထုး နဲဘၣ်နီၣ်တထူမံမ့ၢ်ဧါမ့ၢ် တဲဝဲဒၣ် ဒီးနမၤဒ်လဲၣ် အိၣ်ထီၣ်ဒီး အိၣ်ထီၣ်ဒီးသးန့ၣ် တဲဝဲဒၣ်အံၤဒုး မ့ၢ်ကမၤဒ်လဲၣ် ဒ် ပှၤသ့ၣ်ညါဘၣ် သးတမၤသးဝးဘၣ် သးပၢ်တဂၤပျီန့ၢ်ဆူၣ်သး ပျီန့ၢ်ဆူၣ်သးဒီး ပှၤကူပှၤဝ့ၢ်ဖျၢၣ်န့ၣ် ဘၣ်ဒီးကအိၣ်ဒီးတၢ်ဝံဒီးတၢ်နါတဒု တဲဝဲဒၣ်နၤ မ့ၢ်တအိၣ်ဒီးတၢ်ဝံတၢ်နါ လဲၤအီၣ်လၢပှၤစုလိာ်ဃံခီၣ်လိာ်ဃံန့ၣ် တဲဝဲဒၣ် လဲၤအီၣ်လီၤလၢ သးအိၣ်န့ၣ် သးဝးတၢ်ဝဲသးန့ၣ် တၢ်တဲလၢသးအီၣ်သးအီသံသိတၢ်သ့ဒုးပှၤ သးမၤတဘၣ်လၢၤနၤ တဲဝဲဒၣ် ပှၤအတလိၣ်ဘၣ် တဲဝဲဒၣ် အံၤနကသးက့ၤဒီးတက့ၤဧါ ပှၤလီၤသံပှၤခဲမၤသံဝဲပှၤက့ၤကဘူၣ်မ့ၢ်က့ၤဒီး ပှၤမၤသံဝဲပှၤန့ၣ်ဧါ တဲဝဲဒၣ် မၤမ့ၢ်မၤသံဘၣ်ဒုး အိၣ်ဖဲအံၤ တဲဝဲဒၣ် တအိၣ်ဒီးတမူတကိးတအိၣ်ယံၤဘၣ် အံၤဒီးနဲဒီးအိၣ်ဒီးတမူတကိးဒီး သူၣ်ခုသးခုဝဲက့ၤ တဲဝဲဒၣ် အိၣ်ဖဲန့ၣ်ဒုး ပှၤမ့ၢ်တထံၣ်န့ၣ်ဒုး တနံၤတခီန့ၣ်ဒုး အဖုတကါမ့ၢ်ဟဲလီၤလံ ဝ့ၢ်တၢ်လံဧၢ ဒီးမၤဒ်လဲၣ် မၤအိၣ်နီတမံၤဝဲလဲၣ် တဲဝဲဒၣ် ပှၤအံၤဒီးနန့ၢ်အိၣ်ဒီးနမါမုာ်လံမုာ်န့ၣ် ဒီးလဲၤထံၣ်န့ၢ်ဒီးပိာ်မုၣ်တဂၤဖုလဲၣ် တဲဝဲဒၣ် သးလဲၤထံၣ်နီတလိၣ်ဘၣ် တၢ်ဟဲလၢသးအိၣ်အံၤ သးမါတမ့ၢ်ဘၣ် တဲဝဲဒၣ် ပှၤကၠီၤလိၣ်ကၠီၤပၤဖိမုၣ် ဖုဧၢ တဲကြီတၢ်ကန့ၣ်ရ့ကဲအီၤ ကၠီၤလိၣ်ကၠီၤပၤမ့ၢ်သ့ၣ်ညါဒီးကမၤသံ ယၤဒီးန့ၣ် တဲဝဲဒၣ်အံၤဒုး ယဘၣ်ပျံၤတၢ်ကထၢဒီးကထၢ ယမၢက့ၤဒီးဝဲတဲဒီးလၢပှၤမၤသံပှၤထံၣ်န့ၣ်ဒုး တဲဝဲဒၣ် နဒါဒုးကဒၢးထံၣ်ဘၣ်နၤမးကွီၤ မ့ၢ်ကန့ၣ်သ့ၣ်ညါဘၣ် ယံာ်ဘျီဒီးဝဲအိၣ် ဖးပျဲၢ်အိၣ်ဖဲန့ၣ်ဘျီဒုး ပှၤထံၣ်န့ၣ်ဒုး ဖုတဲတၢ်ဒီးအီၤဘျီဒုး အဖုတဲတၢ်ဘျီဒုး အဖုက့ၤထီၣ်နၤ က့ၤထီၣ်ဘျီဒုး တၢ်အဲၣ်ပာ်လီၤန့ၣ်အီၤဝံၤဘျီဒုး ပှၤ ဝဲကွၢ် ပှၤတထံၣ်န့ၣ်ဒုး အခါဘၣ်ဒီးဝဲလဲၤဖဲးဃုာ် နၤတထံၣ်ဒုးအၢဝဲ အခါဘၣ်ဒီးလဲၤဖဲးဃုာ်နၤတထံၣ်န့ၣ်ဒုး ဖိၣ်ဃဲန့ၣ်ဒုး လဲၤဖဲးတၢ်န့ၣ် တနံၣ်ဒီးအတၢ်ယံၤထီၣ်တစဲးစဲးဒီး တနံၣ်ဒီးယံၤထီၣ်တစဲးယံၤဘၣ်ဝဲလဲၤဖဲးလၢအယံၤနၤ ပှၤဝဲသူၣ်ဝဲဒီးဘဲဂီၤဘဲဝါဒီးဖိၣ်ဃဲဂၤ ပှၤ တထံၣ်န့ၣ်ဒုးမၤယါလဲၣ် တဲဒၣ်ဒီးနံၣ်ညါက့ညါလၢ ယံာ်ဘျီဒုး ပှၤတၢ်တနံၣ်န့ၣ်ဒုး ဝဲဖဲးတၢ်တနံၣ်န့ၣ်ဒုး ပှၤဘဲကတၢ် ကသ့ၣ်ထူ အမ့ၢ်တၢ်ယဲၢ်ထူ ဟဲအီၣ်ဒီးဝဲအဘဲကၠီၤန့ၣ် ပၢ ဟဲအီၣ်လံ နၤတထံၣ်န့ၣ်ဒုး ပှၤအိၣ် ဟဲအီၣ်ဘျီဒုး ပှၤ တထံၣ်န့ၣ်ဒုး ဝဲကွၢ်တၢ်အီၣ်တၢ်အီတၢ်ဘျီဒုး တထံၣ်န့ၣ်ဒုး ဒီးကွၢ်ဝဲဒၣ်ဘဲသူးဘဲဖီဘဲသၣ်ပၢဒီးပအီၣ်ဝဲလၢကၠီအါ သးဟဲဝဲဟဲလၢမုၢ်တဝါဘၣ်ဒီး ဖိၣ်ဃဲချၢၣ်ဒုးဟဲလၢမုၢ် ပှၤဝဲဟဲတုၤဖဲန့ၣ်ထံၣ်ဃီ တၢ်ယဲၢ်ထူဒုးက့ၤကပီၤ မျးမျး မျးမျးမျး အီၣ် တကၢ်အံၤဃီန့ၣ် ယံာ်ဘျီဒုး တရၣ်လဲၤဒိဒီးပျံၤကွီၤလီၤ နၤတထံၣ်န့ၣ်ဒုး တၢ်အီၣ်လဲၤဒိလီၤဒီးဘၣ်ပူၤ နၤတထံၣ်န့ၣ် လဲၤဒိဝဲဘၣ်ဘျီဒုး ဟးက့ၤမူဝဲစၢဃာ်ဝဲန့ၣ် တထံၣ်န့ၣ်ဒုး အတၢ်တဂဲၤပျုၢ်ဘၣ် အတၢ်တဂဲၤဆှးဘၣ် နၤတထံၣ်န့ၣ်ဒုး ဟးက့ၤမူဝဲဖဲန့ၣ် တထံၣ်န့ၣ် ဟးက့ၤမူဝဲဘျီဒုး ကွၢ်ဝဲတၢ်အီၣ်တၢ်အီဂ့ၤမး နၤတထံၣ်န့ၣ်ဒုး ပှၤ တထံၣ်န့ၣ်ဒုး အတၢ်တဟးဘၣ် ဟးအီၣ်ဆၣ်ဖဲန့ၣ်ခိၣ်န့ၣ်ကျီပူၤဟးက့ၤနၤ ပှၤ တထံၣ်န့ၣ် မ့ၢ်ဘၣ်မၤလဲၣ် တထံၣ်န့ၣ်ဒုး ဝဲမံလၢမုၢ်နီၤဒီးတၢ် ပှၤဖိၣ်ဃဲဧၢ တဲဒၣ် နမိၣ်သးလဲၤဖးယံၤဒီးန့ၣ် နဒိးထီၣ်နယူၤလီၤဒၣ်န့ၣ် ပှၤဝဲမ့ၢ်မ့ၢ် ပှၤဝဲပိာ်န့ၢ်အပျံၤလၢညါဒုး ကဘၣ်အိၣ်လၢဆှီၣ်လီၤ ဘၣ်ထီၣ် ပိာ်န့ၢ်ဝဲအပျံၤဂ့ၤမး နၤတထံၣ်န့ၣ်ဒုး ပိာ်န့ၢ်ဝဲအပျံၤကၠၢ်ကၠၢ်နးနး တထံၣ်န့ၣ် စၢဃာ်ဝဲဃုန့ၢ်ဝဲဒီး အဆူဃုန့ၢ်ဝဲဒီးအဆၣ်နၤတၢ်ဖးမးနၤ ပှၤတထံၣ်န့ၣ်ဒုး တၢ်တဟးဘၣ် အိၣ်မုၢ်အကိးလီၤန့ၣ်ဒုး ပှၤကွဲးပျီန့ၢ်အလီၢ်အကျဲ လၢဒဲဖးလၢ်န့ၣ် နၤတထံၣ်န့ၣ်ဒုး ပှၤကွဲးပျီန့ၢ်အီၤမူးမူးနီၢ်နီၢ် တထံၣ်န့ၣ်ဒုး ပှၤ တထံၣ်ဒီးလၢ တထံၣ်န့ၣ်ဒုး အဖိကိၢ် ဖျဲၣ်လီၤ နၤတထံၣ်န့ၣ်ဒုး တၢ်ယဲၢ်ထူဒုးန့ၣ် မိၢ်ဒၢယဲၢ်နၤတထံၣ်န့ၣ် ပှၤတၢ်ဒုးတၢ်ဖိသၣ်တဂၤန့ၣ်ဒုး ဝဲအိၣ်ဖျဲၣ်လီၤလံ နၤတထံၣ်န့ၣ်ဒုး မိၢ်ပၢၢ်ကၠီဒုး ပှၤ တထံၣ်န့ၣ်ဒုး ဖိၣ်ဃဲချၢၣ်ထုးယၢၤထီၣ်ဘၣ်ဖုလၢန့ၣ်ဟဲလီၤလံ တထံၣ်န့ၣ် ပှၤအံၤ မ့ၢ် အခွါမုၣ်ဒုး ဟုဖၢဆါကိးလ့လ့လဲၤလူၤလီၤ နၤတထံၣ်န့ၣ်ဒုး ပှၤ ဂဲၤလီၤတုၤအဖု အူလီၤဝဲဒၣ် ထံတဘ့ၣ်ဘျီဒုး ပှၤတခါန့ၣ်ဒုး တန့ၢ်ဘၣ်လိာ်သးဘၣ် အူလီၤဒုးအီၣ်လီၤဒုးအဖိန့ၣ်အိၣ်ဖျဲၣ်လီၤ နၤတထံၣ်န့ၣ်ဒုး အဖိအိၣ်ဖျဲၣ်လီၤဘျီဒုး လဲၤပိာ်ဝဲဒၣ်ဒ့ဝံၤဘျီဒုး ဝံၤလံ တထံၣ်န့ၣ် လဲၤပိာ်ဝဲဝံၤဘျီဒုး ကွၢ်ဒီးနအိၣ်တယံာ်တမီၢ် အကသ့ၣ်ယူၤထူဒုးန့ၣ်ဒုး အတၢ်ဖိအိၣ်ဖျဲၣ်အီၤအံၤန့ၣ် အဖါနၤဒ်န့ၣ် အဖါကပြုၢ်လၢအဝါနၤဒ်န့ၣ် အိၣ်လံ တထံၣ်န့ၣ်ဒုး ပှၤကသ့ၣ်ဖိဒုးန့ၣ်ဒုး အမိၢ်ပှၢ်ဒီးပျၢ်လီၤကသ့ၣ်ယူၤဒီးဒၣ် နီၢ်ဆၣ်မ့ၢ်ဝံၤဒီးနဟးက့ၤ ပှၤတနၤတချုးဘၣ်အံၤ ယဘၣ်ဖံးအီၣ်မၤအီၣ်စုပှၤကူပှၤကညီဒၣ်အံၤ မ့ၢ်ယၤန့ၣ် မ့ၢ်တထံၣ်န့ၣ်ဒုး ဝဲမၤလဲၤလူၤ နၤတထံၣ်န့ၣ်ဒုး ပှၤ စီၤပၤဖိမုၣ်တဒါနီၢ်တထူမံန့ၣ်နီၤ ပှၤကွၢ်ဒုး ပှၤဝဲဒုး မ့ၢ်မၤယါဒုး ပီဘၣ်ဒီးယၤဒီး ပီဘၣ်မၤလဲၣ် ဘၣ်ပီဘၣ်လီၤ တထံၣ်န့ၣ် အဝဲလၢမုၢ်ဟါန့ၣ် အဝဲကိးဃီၤဝဲဒၣ်ဖိၣ်ဃဲချၢၣ်ထုးန့ၣ် တဲဝဲဒၣ် ဖိၣ်ဃဲချၢၣ်ထုးဧၢ တဲဝဲဒၣ်အံၤဒုး ဟးက့ၤမံဃီၤကွၢ်လၢယဂီၤထံးကဲအံၤ အဝဲတဂၤဂီၢ်ပြူၤကကျါ နက့ၤကဘူၣ်ဧါ ဟဲကိးနဖိနဝၤမ့ၢ်သ့ၣ်ညါသ့ၣ်ခီဒီးန့ၣ် ကမၤနၢၤအီၣ်ဃီၣ်ယၤ ကမၤနၢၤပယၤန့ၣ် ကမၤသံဒီးယၤန့ၣ် တထံၣ်န့ၣ်ဒုး ပှၤ အတထံၣ်န့ၣ်ဒုး အတမၤသံနၤဘၣ် တဲဝဲဒၣ် အတမၤနၢၤမၤအီၣ်ဃီၣ်နၤဘၣ် ဖဲမၤထံၣ်နၤတၢ်လီၤဖဲမး အဟဲတတုၤဘၣ်နၤ မုၢ်ဟါဟါဝဲကိးမံဖိၣ်ဃဲ ချၢၣ်ထုး အဟးအဟးဖိၣ်ဃဲချၢၣ်ထုးလဲၤမံနီၤဒုး ဒီးတဲဝဲဒၣ်ပမံသၢဂၤခံဂၤသၢဂၤဒီး အမုၢ်တဂၤ မ့ၢ်ဒီး ထံၣ်န့ၣ်ဒီးမုၢ်ယံာ်လီၤဒီးမံထိၣ်ချၢယါန့ၣ် ဒီးနၤထံၣ်န့ၣ်ဒုး မံထိၣ်ချၢယါန့ၣ်ဘျီဒုး အဝဲဒၣ် ပှၤ ပှၤအါနံၤအါသီဘျီဒုး ပှၤထံၣ်န့ၣ်ဒုး မၤဘၣ်ဘၣ်, ထံၣ်န့ၣ်ဒုး အဖိခွါန့ၣ်ဒိၣ်ထီၣ် ကသံၣ်ဖိဒုးန့ၣ်ဒိၣ်ထီၣ်နၤ ထံၣ်န့ၣ်ဒုး ကသ့ၣ်ယူၤအလွဲၢ်လၢအဝဲဒၣ်အဝါဒုးဒိၣ်ထီၣ်လံ, ပှၤကနၤ, နထံၣ်န့ၣ်ဒုး ပှၤဖဲထါသ့ယူၤသ့နၤ မိၢ်ပှၢ်ယူၤသ့ဒုး, အဖိဒုးယူၤသ့နၤ ပှၤတထံၣ်န့ၣ်ဒုး အဝဲယူၤနၤ ယူၤဟးဃုအီၣ်ဆၣ်ပျၢ်ထီၣ်ဝဲလၢ အမူခိၣ်န့ၣ် လဲၤထီၣ်အီၣ်မူခိၣ်ဖီန့ၣ် တကိးမုၢ်နံၤ, အမုၢ်ဘၣ်ဟးက့ၤလီၤဘျီဒီး အတၢ်ဟးက့ၤလီၤ ထံၣ်န့ၣ်ဒုး အဝဲလိာ်ကွဲဖဲန့ၣ်နၤ ဖိသၣ်တဂၤန့ၣ်, ဖိသၣ်တဂၤန့ၣ် အမံၤလၢ အဝဲဒၣ် စှၤကနၤလံၣ်နၤ, အဝဲဒၣ်ဖိခွါဒီး ကသ့ၣ်ဖိန့ၣ်ဒိၣ်ထီၣ်လံ, နထံၣ်န့ၣ်ဒုး စှၤကနၤလံၣ်အီၤဒီးဒိၣ်ထီၣ်လံယဲ, တထံၣ်န့ၣ်ဒုး ပှၤတနံၤန့ၣ်ဒုး ဒ်သိးလၢစှၤကနၤလံၣ်န့ၣ်ဒုး ပှၤတထံၣ်န့ၣ်ပျၢ်လီၤအီၣ်ဝဲကသ့ၣ်န့ၣ် တဲဝဲဒၣ်ဖိခွါဧၢ တဲဝဲဒၣ် နဘၣ်ကွၢ်ကသ့ၣ်အံၤ နဘၣ်ကွၢ်နကသ့ၣ်အံၤ တထံၣ်ဒုးဟးဒုးယံၤထီၣ်ဒၣ်မူခိၣ်ဖီလူန့ၣ်ဒုး စှၤကနၤလံၣ်န့ၣ်ပျၢ်ထီၣ်မးမးလီၤ. အဝဲဒၣ်တထံၣ်န့ၣ်ဒုး ဒ်သိးလၢ ဖိၣ်ဃဲချၢၣ်ထုးန့ၣ် န့ၢ်ဘၣ်ဝဲဒီးအမိၢ်လီၤနၤဒ်န့ၣ်, န့ၢ်ဘၣ်ဝဲဒီးစှၤကနၤလံၣ်အမိၢ်နီတထူမံၤန့ၣ် နထံၣ်န့ၣ်ဒုး န့ၢ်ဘၣ်ဝဲဘျီဒုး ပှၤတထံၣ်န့ၣ်ဒုး မၤဒ်လဲၣ်, တထံၣ်န့ၣ်န့ၢ်ဝဲနီတထူဘျီဒုး မၤဘၣ်လုၢ်အီၣ် ပှၤတထံၣ်န့ၣ်ဒုး စှၤကနၤလံၣ်အီၤဒုး ကသ့ၣ်ဧၢ ဟးလိာ်ကွဲခးတမီကဲဆီလီၤ ပှၤမုၢ်သီထိပူၤကါန့ၣ်ဒုး ဒီဒူၣ်ဒီထၢ မီကဲဒုးဆီလီၤ ဟးက့ၤထၢဒီဝံၤ ဒ်သိးလၢစှၤကနၤလံၣ်န့ၣ် ဒိၣ်ထီၣ်တကဲးကဲး ကဲးကဲးနၤ ပှၤအကသ့ၣ်ဖိဒုးဒိၣ်ထီၣ်တကဲးကဲး ကဲးကဲးနၤ ပှၤ နဒ်ဒုး ဒီးအအိၣ်ယံာ်ဘျီဒုး ပှၤတထံၣ်န့ၣ်ဒုး အကသ့ၣ်လဲၤထီၣ်အီၣ်ဆၣ်လၢ မူဖးဖီန့ၣ် ဟးက့ၤလီၤ ဟးက့ၤလီၤလိာ်ကွဲဒိးဝဲဒၣ် ပှၤစှၤကနၤလံၣ်န့ၣ် ပဒိးကသ့ၣ်သ့ထီၣ်လံနၤဒ်ဒုး ဒိးဝဲဒၣ်တၢ်လဲၤယူၤတကုာ်ကုာ်ကုာ်ဘျီဒုး ပှၤတထံၣ်န့ၣ်ဒုး မုၢ်ဟါလီၤလံ တထံၣ်န့ၣ်ဒုး မုၢ်ဟါလီၤဒုး စှၤကနၤလံၣ်ဟးက့ၤလံ တၢ်တနံၤတခီန့ၣ်ဒုး စှၤကနၤလံၣ်န့ၣ် အဝဲလဲၤဒိးဝဲကသ့ၣ်န့ၣ်ဒုး ဖျိဝဲလၢ စီၤပၤဖိမုၣ်တဒါ နီၢ်ဖဲသိ စီၤပၤဖိမုၣ်တဒါနီၢ်ဖဲသိအိၣ်န့ၣ်နၤ ထံၣ်ဒုး ပှၤနမၤသ့ဘၣ်ဒ်န့ၣ် ဝဲဟးဒိးကသ့ၣ်န့ၣ်ဒုး ဝဲကသ့ၣ်န့ၣ်လဲၤယူၤတဲာ်ဘၣ်လၢ နီၢ်ဖဲသိဖီကျိၤ စီၤပၤဖိမုၣ်တဒါနီၢ်ဖဲသိဖီကျိၤ စှၤကနၤလံၣ်န့ၣ် လဲၤဒ်အီၤလၢန့ၣ်ဘျီဒုး ပၢ အဝဲကွၢ်တၢ်ဒုး ဒုးကီၤလၤဟဲတဂၤလဲၣ်နၤ ကပြုၢ် ကပြုၢ်ကပြုၢ်ပၢ မ့ၢ်တထံၣ်န့ၣ်ဒုး နီၢ်ဖဲသိဒီးတမူဒါတကိး ဒီးဖိမုၣ်တဒါနီၢ်ဖဲသိ ကွၢ်ထီၣ်တထံၣ်န့ၣ်ဒုး ဒီးလၢခံလၢပျၢၤဒီးပတထံၣ်ဘၣ်ပှၤဒံၣ်ပှၤဖိကဒိးဘၣ်ဒီးကသ့ၣ် ယူၤထူဝါတဒုအံၤဒုး အိၣ်ဝဲထူဝါ အဝါက့ၤ ထူဘီက့ၤ အမျိုးရောင်စုံန့ၣ် ကွၢ်အံၤအံၤ နီၢ်ဖဲသိကွၢ်ဒုးယၤ ပှၤပိာ်ခွါဒုး ယကမၢယမိၢ်ယပၢ် ယပျဲၢ်ယဘီၣ် ပကစးထီၣ်နီၢ်ဖဲသိ လူၤဃုတထံၣ် နတ့ဒုး ကွၢ်က့ၤန့ၣ်ပျဲၢ်ဘီၣ်ပှၤ တထံၣ်န့ၣ်ဝဲက့ၤထီၣ်လၢ ဒၢးပူၤနၤထံၣ်န့ၣ်ဒုး ဝဲက့ၤထီၣ်ဝဲလၢဒၢးပူၤဒုး ဘၣ်ဒီးတဲပၠးကွၢ်တၢ်ဒိန့ၢ်ဘၣ်ညီ အတၢ်ဂီၤန့ၣ်ချုးညီနၤနီၢ်ဖဲသိ စှၤကနၤလံၣ်အီၤဒုး စှၤကနၤလံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ်, တထံၣ်န့ၣ်ဒုး စှၤကနၤလံၣ်ကးက့ၤအိၣ်နၤဒုး ပှၤတထံၣ်ဃီန့ၣ်ဒုး အပၢ်ကွၢ်လီၤတထံၣ်ဃီဒုး ကဲဃဲ နၤတထံၣ်န့ၣ် ကွၢ်လီၤတၢ်ဂီၤဒုး ပှၤ မၢဝဲဒၣ်အပျဲၢ်အဘီၣ်န့ၣ် တထံၣ်န့ၣ်ဒုး ပှၤအိၣ်တဝီဖုလဲၣ်ဒုး ပှၤတထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုး စှၤကနၤလံၣ်န့ၣ် က့ၤတုၤလၢအခံအဃီဒီးအမိၢ် နီၢ်တထူမံတဲအီၤ တဲဝဲဒၣ်မၤယါန့ၣ်တဂ့ၤ တဲဝဲဒၣ်နဟးယံၤဟးဒီးကဲပှၤကထံၣ်ပှၤကသ့ပှၤကသ့ၣ်ညါဘၣ်ခိၣ်နၢ် နမိၢ်အံၤ ပှၤဟဲမၤသံမၤဆါပှၤလီၤ တဲဝဲဒၣ်တထံၣ်န့ၣ်က့ၤဒီး နပၢ်အံၤ တဲဝဲဒၣ် တအ့ ဟးတကြီတဂ့ၤ ဖိခွါဧၢ အဝဲဒၣ်ပၢ်ဖိၣ်ဃဲချၢၣ်ထုးဃီဒီး နမ့ၢ်ဟးဒုးကျိၤဘၣ် တထံၣ်န့ၣ် မ့ၢ်တထံၣ်န့ၣ်ဒုး စှၤကနၤလံၣ်တဟးလၢၤဘၣ် ပျၢ်ထီၣ်ဝဲကသ့ၣ်န့ၣ် အနၢ်လိၤယဲလီၤ. ဘၣ်ဃးလၢစှၤကနၤလံန့ၣ် ပှၤ ဒ်သိးလၢနီၢ်ဖဲသိနၤ မၢလီၤပျဲၢ်ဘီၣ်လံ. တထံၣ်န့ၣ်ဒုး မၢလီၤဝဲအခ့အပှၤပျဲၢ်ဘီၣ်ပှၤဝဲဒုး ပှၤဒူထီၣ်ပူၤလၢ ဟးကးလၢသဝီဝဲန့ၣ်ဒုး ဟးကး လၢဃုလၢပှၢ်ပူၤတခါန့ၣ်ဒုး ဃုလီၤဒ်န့ၣ်ဒုး မ့ၢ်တထံၣ်န့ၣ်ဒုး ဃုဝဲလၢပှၢ်ပူၤခါန့ၣ်ဒုး ပှၤအပျဲၢ်ဘီၣ် ဃုလံ. တထံၣ်န့ၣ်ဒုး အပျဲၢ်ဘီၣ်ဘိးထီၣ်မံဘိးထီၣ်ထံ ဝံထီၣ်ဘုဘ့ၣ်ဝံထီၣ်ခၣ်သးလံ. တထံၣ်န့ၣ်ဒုး ဝံထီၣ်တလၢဝံထီၣ်ဖီဆီကိးနၤတဲဘၣ်ဒၣ်န့ၣ်ဒုး ပှၤ ဝံထီၣ်ဝဲဝံၤဘျီဒုး မ့ၢ်တထံၣ်ဒုး ဟးဃုဝဲလံ. တထံၣ်န့ၣ်ဒုး ဟးဃုဝဲနံၤနံၤကၠိ နၤနၤကၠိန့ၣ် ဃုတဘၣ်လၢၤဘၣ်. တထံၣ်န့ၣ်ဒုး ဝဲ မ့ၢ်တၢ်လဲၤမ့ၢ်တၢ်က့ၤဆူလဲၣ်. တထံၣ်န့ၣ်ဒုး ပှၤအပျဲၢ်န့ၣ်ဃုဃုတၢ်ကူၣ်လၢ လၢအိၣ်တဒူၣ်နၤ မူဆိတဂၤဒုး ယီၢ်တၢ်ယီၢ်ပှၢ်ယဲနၤန့ၣ် ပှၤတထံၣ်န့ၣ်ဒုး ဟဲနၤဒ်န့ၣ် ဟဲထီၣ်ဝဲတုၤလၢတၢ်လူၢ်ခိၣ်န့ၣ် ကွၢ်လီၤဝဲဘျီဒုး ကွၢ်လီၤအိၣ်ဒီးပှၤဒဲတဖျၢၣ်လၢခံလၢညါ တထံၣ်နီတဘျီဒီး အံၤတၢ်အိၣ်ဒီးပှၤဒဲတဖျၢၣ်ဒီးဒ်လဲၣ်န့ၣ် ဝဲကွၢ်လီၤဝဲနၤဒ်န့ၣ် အဝဲကွၢ်လီၤဒုး အိၣ်ဒီးပှၤဒဲယၤဒုး ဘၣ်ဒဲးသးကလဲၤဒ် မုၢ်ဆ့ၣ်ထီၣ်တနံၤဒုး ဝဲလဲၤလီၤနၤ လဲၤလီၤတုၤဝဲလၢ အဝဲဒၣ်ဖိၣ်ဃဲချၢၣ်တုၤဒဲန့ၣ် ပှၤ တဲဝဲဒၣ် ဖိၣ်ဃဲ တဲဝဲဒၣ် ဖိၣ်ဃဲဒုးတကိးယၤန့ၣ်ယဲဘၣ် တဲဝဲဒၣ် ဒိၣ်ဟုပှၢ်သ့ၣ်ဧၢ ဒီးနမ့ၢ်နအိၣ်ဒၣ်ဖးယံာ်ပာ်တီလီၤ သးအိၣ်ဒၣ်ဒုးန့ၣ် ခီလၢနီၢ်ဆံးဆံးန့ၣ် အိၣ်တုၤလၢ နအိၣ်ဒီးနမါအံၤ နအိၣ်ဒီးဖိတဂၤတဲဝဲဒၣ် တထံၣ်န့ၣ်ဒုး အိၣ်ကွၢ်ဖိခွါန့ၣ် ဟးက့ၤဒီးဖိသၣ်ခွါလံဒီး အိၣ်ဒၣ်ဖးယံာ်လံ တဲဝဲဒၣ် အိၣ်ဒၣ်န့ၣ်လၢနံၣ်ထံလါကယၤလံ တဲဝဲဒၣ် ဒီးယဟဲဃုဟးအီၣ်ဒၣ်ဘၣ်ဒီးတတုၤလၢနအိၣ်နီတဘျီဘၣ်နၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး မုဆိန့ၣ် တၢ်ဖိတၢ်လံၤဖဲန့ၣ်ဒုး ပီမးမုဆိန့ၣ် စံၣ်လီၤခးတၢ်ဟံၣ်ခီၣ်ထံးလီၤန့ၣ် နံၤအီၣ်ဒီဒူၣ်ဒီတၢ်သၣ်ဃ့ ဒုးအီၣ်ယၤဒီးဖိၣ်ဃဲချၢၣ်ထုးက့ၤ တထံၣ်န့ၣ် မုၢ်ဟါန့ၣ် ဝဲသၣ်ဃ့ဒၣ်န့ၣ် ကသ့ၣ်ထူခံဒုန့ၣ်ဟးက့ၤဒီး အလွဲၢ်ဘီဒု အလွဲၢ်ဝါဒုဒီးဟးက့ၤလံ တထံၣ်န့ၣ် အံၤ ဝဲကွၢ် ကသ့ၣ်ထူခံဒုဒု တဘၢဘၢဘျီဒု တထံၣ်န့ၣ်ဒု သရၣ်အိၣ်ကွၢ်ဘျီဒု ကမၤအီၣ်ဝဲတၢ်ပ့ၤတၢ်ညၣ်ဝဲ တဂၤဟီ ကၢက့ၤဝဲကသ့ၣ် ကၢဝဲကသ့ၣ်လံ တထံၣ်န့ၣ်ဒု ကၢတဘျီဒု ဟးက့ၤဆံးလီၤနုာ်ဝဲဒၣ်အဆူၣ်အဆါဘျီဒု အိၣ်တထံၣ်န့ၣ် ပှၤမုဆိတဂၤဒု သၣ်ညၣ်ဃ့ဘျီဒု ဝံထီၣ်က့ၤဝဲန့ၣ်သၢဂၤဖဲဟဲဒၣ် တဂၤတဝံသံၣ်နါဒုက့ၤ က့ၤက့ၤတုၤလၢအခူလၢအဝ့ၢ်နၤန့ၣ် က့ၤတုၤလၢအခူလၢအဝ့ၢ်ဒု အိၣ်နၤအု ထါညါခဲဒု ဖိသ့ၣ်လံၤသ့ၣ် အဝဲဒၣ် ကၠီချၢၣ်ထုးဒီး နီၢ်တထူမံ န့ၣ် တဲဝဲဒၣ်ထါညါခဲဒု ဒီးအဖိခွါ ဒီးနီၢ်ဖဲသိ ဒီးအဖိခွါန့ၣ်ဒု ပကပာ်တုၤဖဲလီၤ ပကပာ်တုၤဖဲလီၤ ဖဲမုဆိထံၣ်န့ၢ် အဝဲဒၣ်အကသ့ၣ်ဖဲလီၤ တၢ်ဘျုးလီၤ အိၣ်ဆူၣ်အိၣ်ချ့ ကိးဒံကိးဂၤ အိၣ်မုဆိပၢၤ ပူၤဒုၣ်ပူၤဒါ ပူၤသံပူၤပှၢ် ပူၤတၢ်ဆူးတၢ်ဆါခွံဆံခွံမံၤန့ၣ်ဘၣ် တၢ်ဆါအိၣ်လၢမုၢ်ထီၣ်ပူၤ အိၣ်လၢမုၢ်နုာ်ပူၤ ခဲ တၢ်ဘျုးလီၤ ဖိသ့ၣ်လံၤသ့ၣ် အိၣ်လၢကီၢ်ကျၢၢ်ဂီၤဂ့ၤ